Starboy Karen History YouTube channel. ကဲ, ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒံနီၢ်ဒဲး, တဟါညါဒုး ပတိၢ်နီၣ်ကဒီးလိာ်သးဒီး Starboy Karen History ဒီးလံနီၤ. တဟါညါန့ၣ် ကဟဲတဲန့ၢ်သုဘၣ်ဃးလၢ ကၠီဖီၣ်ဃဲဒီးဒူဖိသဝီဖိနီၤ. တၢ်လၢကၠီဖီၣ်ဃဲဒီးဒူဖိသဝီဖိန့ၣ်နီၤ တၢ်တကူးဒုးကကဲဝဲဒၣ်တၢတၢတကူးလီၤ. အဃိန့ၣ်ဒီးကဲ တမံၤဂ့ၤတမံၤဒီး တချုးလၢပလဲၤလၢကၠီဖီၣ်ဃဲအဂ့ၢ်အကျိၤဒံးဘၣ်န့ၣ်နီၤ အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒံနီၢ်ဒဲး လၢသုဟ့ၣ်ဂံၢ်ဟ့ၣ်ဘါလီၤနီၤ. ကဲ တမံၤဂ့ၤတမံၤဒုးဒီး ပတတဲထီထီပတမၤယံာ်ဘၣ်, ပကလဲၤလၢကၠီဖီၣ်ဃဲဒီးပှၤဒူဖိပှၤသဝီဖိအဂ့ၢ်အကျိၤလီၤ. တၢ်နၤ တၢ်တဲစိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီနီၤ, ဘၣ်ဃးလၢဖိၣ်ဃဲန့ၣ်အိၣ်ဝဲဒၣ်တဂၤနီၤ. ဖိၣ်ဃဲတဂၤန့ၣ် အမိၢ်ဒီးတအိၣ်လၢၤဘၣ်, အပၢ်ဒီးတအိၣ်လၢၤဘၣ်, အပုၢ်ဒီးတအိၣ်လၢၤဘၣ်, အဝဲၢ်ဒီးတအိၣ်လၢၤဘၣ်နီၤ. ဖိၣ်ဃဲတဂၤန့ၣ် မ့ၢ်ဘၣ်တဲလၢဟံၣ်ပူၤဃီပူၤန့ၣ် တၢ်တအိၣ်နီတမံၤဘၣ်, ကအီၣ်ဝဲတနံၤဂီၢ်တနံၤဂီၢ်နာ်က့သ့ၣ်န့ၣ်နီၤ, ဘၣ်ဟးဃုအီၣ်ဃုအီဝဲဒၣ်လၢပှၤဟံၣ်ခီၣ်ထံးလီၤ. ဒီးပှၤတနီၤနီၤလၢ သူၣ်အိၣ်သးအိၣ်ကၠီဖီၣ်ဃဲအီၤဒုးဒီး ကၠီဖီၣ်ဃဲမ့ၢ်လဲၤဃ့အီၣ်မ့ၤတမီနီၤ အဝဲဒၣ်ဒုးအီၣ်ဒံးနီၤ, မ့ၤခံမီဒီးဒုးအီၣ်ဒံး, မ့မ့ၢ်လၢပှၤကညီလၢတၢ်အိၣ်ထီၣ်တၢ်ယၢၤထီၣ်သူၣ်တလိၤသးတလိၤ ကွၢ်ဝဲဒၣ်ကၠီဖီၣ်ဃဲတဂၤအံၤ တမုာ်ဘၣ်တဒူၣ်န့ၣ်ဟီန့ၣ်နီၤ, လၢထံၣ်ထီၣ်ကၠီဖီၣ်ဃဲန့ၣ် တဲပၠးဝဲကၠီဖီၣ်ဃဲ အံၤမ့ၢ်ဟံၣ် ဟဲလၢယဟံၣ်ခီၣ်ထံးတဂ့ၤနီၤ. ပှၤကၠီဖီၣ်ဃဲဒီးမၤတဘၣ်ယံၤဘၣ်နီၤ, ပမ့ၢ်ဘၣ်တဲန့ၣ် ကၠီဖီၣ်ဃဲဒီး အတၢ်အိၣ်မူန့ၣ် လီၤဂာ်ဒ်သိးဒီးပှၤဟးဃ့အီၣ်တၢ်လီၤမး, လၢဟံၣ်ပူၤဃီပူၤန့ၣ် ဃဲၣ်ဖိကျးဖိတပၢၤနီၣ်ဒိတခါမးတအိၣ်ဘၣ်အဃိန့ၣ် ကၠီဖီၣ်ဃဲန့ၣ် ဘၣ်လုၢ်လီၤအီၣ်ဝဲဒၣ်အသးသမူ တနံၤဘၣ်တနံၤ တနံၤဘၣ်တနံၤယဲန့ၣ်နီၤ ဟးဃ့အီၣ်တၢ်လၢပှၤဟံၣ်ယဲန့ၣ်, ဒီးဖဲဖဲန့ၣ်န့ၣ်နီၤ ဘၣ်ဃးလၢပှၤဒူဖိသဝီဖိလၢ အသုတၢ်အိၣ်ထီၣ်တၢ်ယၢၤထီၣ်တဒူၣ်န့ၣ်ဟီဒုးဒီး အါ ကွၢ်ဝဲဒၣ် ဖိၣ်ဃဲတဂၤဒီး အိၣ်လၢဒူပူၤသဝီပူၤဒီး ပှၤ နီၣ်မဲာ်နီၣ်နၢ်ရၤမးဟဲ, တမံၤဂ့ၤတမံၤဒီး ဘၣ်ဒီးဒုးတၢ်အံၤ ကဘၣ်လဲၤညီလၢကစီၤပၤအိၣ်ဝဲနၤ, ကဘၣ်လဲၤတဲဘၣ်ကစီၤပၤဒ်တၢ်ဂ့ၢ်တၢ်ကျိၤဒူၣ်အံၤ, တုၤမ့ၢ်လၢသုတဖှဲးန့ၣ်နီၤ, တၢၣ်ပီၣ်တၢၣ်ပီတၢ်ဆိကမိၣ်ထီၣ်ကဲကဲန့ၣ်လီၤဒုးဒီး အသုတဖှဲးန့ၣ် လဲၤဝဲဒၣ်လၢ ကစီၤပၤအိၣ်န့ၣ်, သုလဲၤတုၤလၢကစီၤပၤအိၣ်လီၤဒီး ပှၤကစီၤပၤထံၣ်ထီၣ်သုလီၤဒီးတဲဝဲဒီး ဖဲလဲၣ်နၤ, ဖိလံၤသ့ၣ် သုဟဲလၢယအိၣ်ဘၣ်လဲၣ်တဘျီညါအံၤ, တဲဝဲတဒံးဘၣ်ဂၤဘၣ်ဧၢ တဲဝဲစီၤပၤဧၢ, ဒီးယဲၢ်နဖိၣ်ဃဲဆဲခိၣ်မိၢ်တအိၣ်ပၢ်တအိၣ်, ဟးဃ့အီၣ်တၢ်လၢကျဲပူၤကျဲကပၤအိၣ်တဂၤန့ၣ်, နထံၣ်ဘၣ်ယၤ တဲဝဲဒီးထံၣ်ဘၣ်မုၢ်တဘျီတခီၣ်န့ၣ် ဒီးအဘၣ်လီၤ. တဲဝဲ စီၤပၤဧၢ, ဒုးအိၣ်လၢနူၢ်ပူၤကၠီပူၤလၢၤတဂ့ၤ, ဒုးအိၣ်လၢသဝီပူၤလၢၤတဂ့ၤ, ပှၤဟးဃ့အီၣ်တၢ်လၢပှၤဟံၣ်ခီၣ်ထံးကဲအံၤ, နီၣ်မဲာ်နီၣ်နၢ်ဒိၣ်မးတဲဝဲ, နအိၣ်ယံာ်ထီၣ်ယံာ်ထီၣ်ဒီးခဲခီဒီး ပကလီၤစၢၤလီၤသွဲၣ်ဘၣ်ဖုးအီၤဒီး, အဃိဒီးမ့ၢ်သ့န့ၣ် နီၣ်ဟးထီၣ်က့ၤအီၤလၢတၢ်ချၢန့ၣ်, ဒုးအိၣ်အီၤဖဲတဂ့ၤ ပှၤစီၤပၤတဂၤအံၤဒီးကဲကဒီးလၢစီၤပၤလၢသူၣ်ဂ့ၤသးဝါထီၣ်က့နၤဧၢ, ဒီးတၢ်ဆိကမိၣ်ထီၣ်ဘးဒီးတုၤဒီးယံၤနၤ စီၤပၤတဂၤအံၤ, ဖဲဖဲန့ၣ်န့ၣ်နီၤ, ပှၤတဲဝဲဒီး သုမၤယဲၢ်န့ၣ်ဒုးကသ့ဧါနၤ, အပျဲၢ်အဘီၣ် ပှၤသထ့ဒူၣ်န့ၣ်တဲအီၤဒီးသ့ဝဲ, ပှၤဖှီၣ်ဖိယာ်ဖိယဲၢ်န့ၣ် ဒုးအိၣ်မးလဲၣ်လၢဒူပူၤသဝီပူၤ, ဘၣ်အၢဘၣ်သီတၢ်တအိၣ်တၢ်ယၢၤနီတမံၤဘၣ်, ဟးဃ့အီၣ်တၢ်လၢပှၤဟံၣ်ခီၣ်ထံး ကျဲခီၣ်ထံး ယဲၢ်န့ၣ် အမၤပ့ၢ်ဘၣ်တဲဝဲစီၤပၤ, မ့ၢ်သ့န့ၣ်နီၣ်ဟးအီၤ, ဒီးဖဲလီၤစီၤပၤတဲ အိၣ်ခိးအိၣ်ခိးအိၣ်ခိး မ့ၢ်ယဲၢ်န့ၣ် ယကဆိကမိၣ်ကွၢ်စးဒ်န့ၣ်နီၤ, မ့ၢ်ကျဲကအိၣ်တဘိဘိယၤလၢအဂီၢ်န့ၣ်, ဒီးဖဲလီၤဒီးစီၤပၤန့ၣ် နီၣ်ဆိကမိၣ် ဖိၣ်ဃဲဒၣ်ဒီးတၢ်အံၤဒီး အတၢ်တအိၣ်တၢ်တယၢၤဘၣ်, ဃဲၤဖိကျးဖိတပၢၤနီၣ်ဒိဒီးတအိၣ်ယဲၢ်ဘၣ်, တၢ်အံၤဆိကမိၣ်ဝဲဒီး ဘၣ်သ့ၣ်သ့ၣ်ဒီး ဃဲၤဖိကျးဖိအတပၢၤနီၣ်ဒိအဘုချံဘုသၣ်, မ့ၢ်အိၣ်ဒုးဆိကမိၣ်ဒုး ကသူၣ်အီၣ်ဝဲဒီးကဖံးအီၣ်ကမၤအီၣ်ဝဲဒီး ကသ့ယဲၢ်ဒုးနီၤ, ဒီးတမံၤတမံၤဒီး မ့ၢ်နီၣ်ဟးနီၣ်နာ်က့သ့ၣ်ဒုး ကဘၣ်မၢပှၤဒူဖိသဝီဖိဒီးဟ့ၣ်လီၤအပီၣ်တူတဂၤတဘ့ၣ်ဧါ, မ့မ့ၢ်ဘၣ်ဒီး ဘီကဆူတဂၤတဘိဧါ, ယဲၢ်န့ၣ်မ့ၢ် ဟံၣ်တဖျၢၣ်ဒီး တၢ်တမံၤ ဟံၣ်တဖျၢၣ်တၢ်တမံၤယဲၢ်န့ၣ်, ဒီးတုၤမ့ၢ်လၢဆိကမိၣ်ဝဲယဲၢ်လီၤဒီး တဲဝဲကဲ ဂ့ၤလံ ဖိလံၤသ့ၣ်, တချုးလၢပနီၣ်ဟးထီၣ်ဒံးဘၣ်ဟီဒုးဒီး ကတဲဆိသုတၢ်တမံၤတဲဝဲ, တဲဒ် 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 တဲဝဲ စီၤပၤ, ဒီးဖဲလီၤန့ၣ် စီၤပၤတဲကဲနီၤ, အဝဲဒုး ဖိၣ်ဃဲဒုးဖိၣ်ဃဲလံနီၤ, ကဲဝဲဒၣ်ပှၤကူပှၤကညီဒ်သိးပှၤအံၤလီၤတဲဝဲ, အဃိန့ၣ်ဒီး အိၣ်လၢဒူပူၤသဝီပူၤဒီး တမ့ၢ်လၢဟးမၤတၢထီၣ်တၢလီၤတၢ်ယဲၢ်ဘၣ်နီၤ, လၢအကစၢ်တၢ်အီၣ်လုၢ်လီၤအီၣ်နီၢ်ခိသးသမူအဂီၢ်ဒီး ဘၣ်ဟးဃ့အီၣ်ဃ့အီဝဲယဲၢ်လီၤတဲဝဲ. ဒီးအဃိန့ၣ်န့ၣ်နီၤ, ဘၣ်ဃးလၢဖိၣ်ဃဲတဂၤဟီဒုဒီး တချုးလၢအဟးထီၣ်ဒံးဘၣ်ဟီန့ၣ်, ကဲနီၤ, ဟံၣ်တဖျၢၣ်န့ၣ်နီၤ ပှၤလၢသးအိၣ်ဟ့ၣ်အီၤဒ်သိးဒီး ဘီကဆူတဘ့ၣ်ဧါ, ဟံၣ်လၢဝဲတဖျၢၣ်ဒီးဟ့ၣ်လီၤပီၣ်တူတဘ့ၣ်ဧါ, နီၤ လၢဝဲတဂၤဒီးဖ့ဂုာ်တဘ့ၣ်ဧါ, မ့ၢ်ဘၣ်ဟုသးဘုချံဧါ, တဂၤတစဲးဖိတမှဲးဖိဧါ, သုတၢ်မ့ၢ်အိၣ် တၢ်မ့ၢ်ယဲ သုသူၣ်မ့ၢ်အိၣ်သးမ့ၢ်အိၣ်ဒုဒီး သုဟ့ၣ်မၤစၢၤယဲန့ၣ်တဲဝဲ. ဒီးမ့ၢ်ဟးထီၣ်လၢ ဒူပူၤသဝီပူၤအီၤဒုဒီး ဘၣ်သ့ၣ်သ့ၣ်ဒီး ဟးဃုအီၣ်ဃုအီၣ်က့ၤဝဲ, လုၢ်လီၤအီၣ်က့ၤဝဲဒၣ်နီၢ်ခိသးသမူဒီး ကကိညၢ်ဝဲတစဲး ဒီးကဘီၣ်ဝဲလၢအဂီၢ်တစဲး တဲဝဲ ဖိသ့ၣ်လံၤသ့ၣ်ဧၢ. အဃိဒီးနီၢ်ဟးထီၣ်ဒီး နီၢ်ဟးထီၣ်လၢ စုတခီဒံ ခီၣ်တခီဒံတဂ့ၤယၤ တဲဝဲ, သုဆိကမိၣ်ဆိကမးလီၤ. အိၣ်ဖဲလီၤဒုဒီး အဝဲ အပျဲၢ်အဘီၣ် ပှၤကဲဒိၣ်ဒုန့ၣ် ဆိကမိၣ်တၢ်ထံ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 ဒီး အတၢ်ဒီးမ့ၢ်လီၤယဲနၤ ဒီးဖဲလီၤန့ၣ်နီၤ မ့မ့ၢ်လၢစီၤပၤန့ၣ် တုၤမ့ၢ်လၢပှၤဒူဖိသဝီဖိန့ၣ်နီၤ ပှၤဒိၣ်ကျိၣ်ဒိၣ်စ့ဒူၣ်န့ၣ် တၢ်ဆိကမိၣ်လီၤဂာ်လီၤဒီး ပှၤတဲဝဲကဲ, မိၢ်ယုၢ်မးသ့ၣ်, သုလဲၤကိးန့ၢ်ဧါ ဖိဒိၣ်ဖိၣ်ဃဲန့ၣ်, အီၤမ့ၢ်ကၢ်စီၤပၤ, ပှၤလီၤမိၢ်ယုၢ်မးဒူၣ်န့ၣ် လဲၤကိးန့ၣ်, မိၢ်ယုၢ်မးဒူၣ်န့ၣ်နီၤ လဲၤကိးဝဲတတီၤဖိလီၤ ပှၤဖိၣ်ဃဲန့ၣ်ဟဲတုၤလီၤနၤဧၢ, ပှၤကိးဖိၣ်ဃဲတုၤလီၤဒီး ဖိၣ်ဃဲဟဲထံၣ်န့ၣ်ဘၣ်အၢဘၣ်သံနၤ, အိၣ်မးဝဲဃိဃဲလီၤ, တအီလုၢ်ထံအီလုၢ်နိယဘၣ် ပှၤဘၣ်ဒီး တၢ်တအိၣ်တၢ်တယၢၤ တၢ်တအိၣ်နီတမံၤဒီး အိၣ်ထဲတဘ့ၣ်ဖျီၣ်ခံတဘ့ၣ်ယဲလီၤဒီး ဘၣ်မ့ၢ်နီၤ မ့ၢ်ဆ့ကၤဒီးအိၣ်ဆ့ကၤတဘ့ၣ်လိၤယဲန့ၣ်, ဒီးဖဲဖဲလီၤ ဒီးဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢစီၤဖိၣ်ဃဲန့ၣ်ဟဲတုၤဒီး ပှၤ တၢ်ယူးယီၣ်ပာ်ကဲစီၤပၤဒုးဂ့ၤမးက့ၤ ပှၤန့ၣ်, ဒီးအဝဲဟဲတုၤလီၤဒုဒီး ပှၤဘါလီၤဝဲစီၤပၤဝံၤလီၤဒီး တဲဝဲဒီးဘၣ်လဲၣ်နၤ ဖါတံၢ်စီၤပၤနကိးယၤ တဲဝဲဖိဒိၣ်ဖိၣ်ဃဲနီၤ ခဲခဲဒုးဘၣ်ဒီးဒုး နအိၣ်လၢဒူပူၤသဝီပူၤဒုးတသ့လၢၤဘၣ် တဲဝဲ, မ့ၢ်လီၤဖိၣ်ဃဲတဲဒီး ကၢ်စီၤပၤ ဒီးအိၣ်လၢဒူပူၤသဝီပူၤတသ့လၢၤဒုးနတၢ်ဒုး အီၣ်ဘၣ်အီဘၣ်လၢၤအိၣ်လဲၣ်နၤ, အီၣ်ဘၣ်အီဘၣ်ဒုး ပှၤဖါတံၢ်ဒုးတတဲအါနၤဘၣ် တဲဝဲ, ဘၣ်ဃးလၢ အဝဲဒၣ် တချုးလၢနဟးထီၣ်ဘၣ်နာ်က့သ့ၣ်န့ၣ် ဖါတံၢ်ဒီး အပှၤဒူဖိသဝီဖိဒီး ကဟ့ၣ်ထွဲနၤဘၣ်ဃးလၢတၢ်အီၣ်တၢ်အီတစဲးဖိတမှဲးဖိ, ပီၣ်တူသဲး နီၤ ဘီကဆူသဲး လၢနကဟးထီၣ်န့ၣ် နကလုၢ်လီၤအီၣ်နီၢ်ခိသးသမူအဂီၢ်န့ၣ်, အဃိန့ၣ်န့ၣ်နီၤ ဘၣ်ဃးလၢ အဝဲဒၣ် နၤဒုး အိၣ်ဖဲဒူပူၤသဝီပူၤတသ့လၢၤဘၣ် တဲဝဲ, ဖိဒိၣ် မ့ၢ်လီၤဖိၣ်ဃဲဒုး ကနၣ်ဝဲဒုးကဲးလံ ဝဲဒုး, ပှၤမ့ၢ်ဟ့ၣ်လီၤယၤဒီး ပှၤပီၣ်တူသဲးတပၢၤနီၣ်ဒိသဲးဒုး ယဟးထီၣ်လၢဒူပူၤသဝီပူၤဒုး တစိၤယဘၣ်မး ဆိကမိၣ်ဝဲ, ဒီးမ့ၢ်လီၤတဲဝဲအၢဒီး ပှၤဖါတံၢ်စီၤပၤ ယကဲအံၤသ့ၣ်ကဲးတဲဝဲ, ပှၤယၤတဂၤဒီး ဟးကဲတနၢ်ပၢ် ဟးဃ့အီၣ်တၢ်လၢကျဲကပူၤကျဲကပၤယဲ ဘျဲလံတဲဝဲ, အဃိဒီးနမ့ၢ်မၤယဲန့ၣ်ဒီး ယၤသ့ၣ် ဘၣ်ဒီးဒုး ယကအီၣ်ဘၣ်အီဘၣ်က့ၤကူကူလၢလၢလီၤတဂၤန့ၣ်, အဃိဒီးစီၤပၤမ့ၢ်လံ, နနကလဲၤဒုးအိၣ် ဒုးလဲၤယၤတၢ်လီၢ်တၢ်ကျဲဖဲလီၤတီၤလီၤ. တၢ်လီၢ်တၢ်ကျဲန့ၣ် စီၤပၤတဲအီၤ အိၣ်တတီၤလံ. ဒီးတၢ်လၢတၢ်လီၢ်တၢ်ကျဲတတီၤန့ၣ်နီၤ ကဲဝဲဒၣ်တၢ်လီၢ်ဆူၣ်ဒၣ်မးနၤဧၢ ပှၤတဲဝဲ, ကဲဝဲဒၣ်တၢ်သၣ်ခိၣ်လီၢ်လံၤလီၤ တၢ်တီၤန့ၣ် တၢ်သၣ်ခိၣ်လီၢ်လံၤန့ၣ် ပှၤမ့ၢ်လဲၤအိၣ်ဖဲန့ၣ်တဂၤန့ၣ် အါတက့ၢ်လၢပှၤသံ, ပှၤမ့ၢ်လဲၤအိၣ်တဂၤန့ၣ် အါတက့ၢ်လၢတဟးက့ၤဘၣ်လၢၤဘၣ်လီၤ တၢ်လီၢ်တီၤန့ၣ်. ဒီးစီၤပၤတဂၤဒီးမ့ၢ်အတၢ်ကူၣ်ထီၣ်ဒီးယလဲၣ် တဲယဘၣ်, အဲၣ်ဒိးမၢဝဲဒၣ်ဖိၣ်ဃဲလဲၤအိၣ်ဒီးလၢတၢ်လီၢ်တီၤနီၤ. မ့မ့ၢ်လၢကၠီဖိၣ်ဃဲအီၤဒုဒီး တကျၢၤနီတမံၤ ပှၤမ့ၢ်မၢလဲၤဒီးဘၣ်ဒီးဒုကလဲၤလီၤ. ဖဲလီၤဒုဒီးတဲဝဲ ဖိဒိၣ်ဖိၣ်ဃဲနီၤ, ဘၣ်ဃးလၢတၢ်လီၢ်ဒု တလိၣ်နကိၢ်ဘၣ် ဖိဒိၣ်ဖိၣ်ဃဲနီၤ, ဖါတံၢ်တၢ်လီၢ်အိၣ်တတီၤတဲဝဲ, တၢ်လီၢ်တတီၤန့ၣ်ဒု နမ့ၢ်လဲၤအိၣ်ဒု ပှၤမုာ်မုာ်ခုၣ်ခုၣ်လီၤ တၢ်တဲအီၤ. တဲဝဲဖါတံၢ်စီၤပၤ မ့မ့ၢ်ကဲန့ၣ်န့ၣ်ဂ့ၤလီၤတဲဝဲ, ဒီးနတၢ်အံၤဒီး နကစးထီၣ်စံလီၤ, ပှၤယအဲၣ်ဒိးလဲၤလံမ့ၢ်, ယဃ့အီၣ်တၢ်လၢ ပှၤဟံၣ်ကပိာ်ဟံၣ်ကပၤယဘျဲဘၣ်ယၤလံ တဲဝဲစီၤပၤ. ပှၤကစီၤပၤန့ၣ်ကနၣ်ဝဲ ပှၤဖိၣ်ဃဲတဂၤဒု ပှၤဝဲဒု ကပၢၤတၢ်တပှၢ်ကတၢၢ်နၤဧၢ, ဒီးဖဲန့ၣ်န့ၣ်နီၤ တဲဝဲကဲကဲကဲ, ဖိသ့ၣ်လံၤသ့ၣ်အံၤ, သုနၢ်ဟူလီၤမ့ၢ်ယၤအံၤ သုဟဲဃ့တၢ်ခဲခဲဒုအံၤ, ဒ်သိးဒီးသုလိၣ်ဘၣ်အသိးန့ၣ်ဒု ယမၤန့ၢ်သုန့ၣ်လံ, ကဲကဲကဲ က့ၤန့ၢ်သုတၢ်ဖိတၢ်လံၤ, က့ၤန့ၢ်တၢ်ဖိတၢ်လံၤဝံၤလီၤန့ၣ် လဲၤဆှၢဘၣ်ဃး ကၠီဖိၣ်ဃဲတဂၤအံၤ လၢတၢ်လီၢ်လၢယကတဲာ်ကတီၤပာ်န့ၢ်အီၤ, လၢတၢ်လီၢ်လၢယမၢလဲၤအိၣ်လီၢ်န့ၣ်, ဒီး ပှၤဖဲလီၤဒုဒီးသထ့ဖဲန့ၣ်ဒုန့ၣ် က့ၤဟံးန့ၢ်ဝဲဒၣ်ကၠီဖိၣ်ဃဲဒ်သိးဒီးပီၣ်တူန့ၣ် ဟံၣ်တဖျၢၣ်န့ၣ်တဘ့ၣ်, ဘီကဆူန့ၣ်တဘ့ၣ်, လီၤဒုဒီးတပၢၤသဲး နီၣ်ဒိသဲး, ဘျီဒုဒီးတဘံၣ်သဲး လီခီသဲး ပှၤ ဝဲကၠီန့ၣ်ကၠီဖိဃဲဒီး ဟူသူၣ်ဒူဟူသး လၢလၢပှဲၤပှဲၤဝံၤလီၤန့ၣ်နီၤ မ့ၢ်ဘၣ်တဲလၢ အဖုန့ၣ်နၤ ကၠီဖိဃဲန့ၣ် ဒိးထီၣ်ဝဲဒၣ်လ့ၣ်န့ၣ် ဒိးထီၣ်ဝဲဒၣ်လ့ၣ်လီၤ ပှၤလဲၤဆှၢအီၤလၢ တၢ်သွၣ်ခိၣ်တီၤန့ၣ်နၤ. မ့ၢ်လၢကၠီဖိဃဲဒု ခဲဘၣ် တၢ်သွၣ်ခိၣ် တၢ်သွၣ်ခိၣ်သ့ၣ်ညါဘၣ်, ပှၤလၢပှၤကမၢ ပှၤလၢပှၤကလဲၤအိၣ်န့ၣ် ကၠီဖိဃဲဒု ကလဲၤအိၣ်ဒီးကဖံးအီၣ်ကမၤအီၣ်လီၤ. ဒီးတၢ်သွၣ်ခိၣ်တတီၤန့ၣ် တဲဝဲပှၤတၢ်လီၢ်ဒုးဂ့ၤမးက့ၢ်အီၤ မၤတဂ့ၤ, ဘၣ်ဃးလၢသ့ၣ်ဖိဝၣ်ဖိနီၢ်ဖံမုၣ်ဖိသဲး အလါဟ့တံၢ်တၢ်လီၢ်တီၤန့ၣ်လိၣ်တဲဘၣ်. ဒီးဖဲဖဲန့ၣ်ဘျီန့ၣ် နဘၣ်ဃးလၢ ကၠီဖိဃဲန့ၣ် တုၤမ့ၢ်လၢပှၤလဲၤပာ်လီၤတုၤဝံၤလီၤဒုဒီး ကၠီဖိဃဲကွၢ်တၢ်ယါခီ ယါခီ, ကၠီဖိဃဲကွၢ်ဝဲ တၢ်လီၢ်တတီၤဒီး တၢ်သွၣ်ခိၣ်မုၢ်နၤ ကၠီဖိဃဲသ့ၣ်ညါလီၤ. ဘၣ်မနုၤလဲၣ် ဒ်သိးတၢ်မၤနီၣ်သဲးအိၣ်လီၤနီၤ တစဲးဖိတမှဲးဖိသ့ၣ်, ဒီးကၠီဖိဃဲဒု ကဲပှၤညီတဂၤလၢတၢ်ပျံၤတၢ်ဖုးဒီးတအိၣ်ယံၤဘၣ်နၤ. ဒီးတုၤမ့ၢ်လၢကၠီဖိဃဲလဲၤတုၤဝံၤလီၤန့ၣ်နီၤ ပှၤတ့ထီၣ်ကရီန့ၢ်ဝဲဒၣ်ကၠီဖိဃဲဟံၣ်တဖျၢၣ် တဒိၣ်ဘၣ်တဆံးဘၣ်န့ၣ်, ပှၤတ့ထီၣ်န့ၢ်ဝဲဒၣ်ကၠီဖိဃဲဟံၣ်တဖျၢၣ်ဝံၤဘျီဒီးပှၤနၤ, အသုတပှဲၤန့ၣ်ဒီးက့ၤလီၤနၤဧၢ, အိၣ်ဖဲတၢ်လီၢ်တၢ်ကျဲတတီၤန့ၣ်တဘူၣ်ဘၣ်. ပှၤဒူဖိသဝီဖိန့ၣ် သ့ၣ်ညါဝဲကိးဂၤဒဲးလီၤ ဘၣ်ဃးလၢ တၢ်သွၣ်ခိၣ်လီၢ်လံၤတၢ်လီၢ်တတီၤအံၤန့ၣ် အိၣ်ဒီးတၢ်အၢတၢ်သီန့ၣ် ဒီးဖဲလီၤန့ၣ် ပှၤဒူဖိသဝီဖိက့ၤလီၤဒီးကၠီဖိဃဲန့ၣ် ပှၤနၤ ဆ့ၣ်နီၤလၢတၢ်ကလိၤထီန့ၣ်ဘျီန့ၣ် ဒီးဟံၣ်တဖျၢၣ်ပှၤသီသီဖိလီၤ. ဆ့ၣ်နီၤလၢတၢ်ကလိၤထီဝံၤဘျီဒီး ကၠီဖိဃဲန့ၣ်နၤ ဆိကမိၣ် ပှၤနၤ တၢ်လီၢ်တတီၤဒုးအ့ၣ်အ့ၣ်ဒီး သ့ၣ်တဒိၣ်ဝၣ်တထီနၤဧၢ, အိၣ်ပှၤဒူဖိသဝီဖိဒိၣ်အံၤ ဟဲဖဲးအီၣ်ခုးဖဲးအီၣ်သံၣ်ဖဲတဘှံးလ့နၤ, တၢ်လီၢ်တတီၤဒီး တၢ်ခုၣ်တၢ်မုာ်တၢ်ဘှ့ၣ်တၢ်ဘှီၣ်တဘၢဘၢဒီး အဝဲဒုး ကဲလံ ယအိၣ်ဖဲဒုး ကၠီဖိဃဲဆိကမိၣ် ဒီးကၠီဖိဃဲန့ၣ် ဆိကမိၣ်တၢ်တတီၤဖိလဲၣ်, ပှၤဝဲကၠီထီၣ်ဝဲဒၣ်ဒီးဃဲၤပၢ်ဝါတဘ့ၣ်နၤဧၢ, ပှၤဒူဖိသဝီဖိဟ့ၣ်အီၤဒီးဃဲၤဖးန့ၢ်လဲၣ်လီၤ. ပှၤကၠီထီၣ်ဝဲဒၣ်ဒီးဃဲၤပၢ်ဝါတဘ့ၣ်ဝံၤလီၤဒီး ကၠီဖိဃဲကအံၤလီၤန့ၣ်နီၤ, တဘျီနုၤလိၣ်တဲလၢဝဲလဲၣ်နၤ တၢ်လီၢ်ဖဲတၢ်ခိတၢ်ဃၢၤတခွ့ၣ်တခီနၤ, ကၠီဖိဃဲလူၤကျီက့ၤဝဲဒၣ်သ့ၣ်ဖဲတဒိၣ်ဘၣ်တဆံးဘၣ်ဒုဒီး ပှၤတထံၣ်ခံထံၣ်သၢထံၣ်န့ၣ် အကိၢ်လီၤတထူၣ်ရီ တထံၣ်ခံထံၣ်န့ၣ် ဝၣ်ကူဝၣ်ခိၣ်ဆၢၣ်ဖျိးတထူၣ်ရီဒ်န့ၣ်နၤ, နမၤဘၣ်လၢၤဝဲလဲၣ်နၤ, တတီၤဖိလီၤနၤတၢ်န့ၣ်, ကဘၣ်ဖဲမုၢ်ဟါလီၤ 4 နၣ်ရံၣ်ဘျဲၣ်ဘျဲၣ် ဘူးဒီး 5 နၣ်ရံၣ် မုၢ်က့ၤလီၤနုာ်ဆၢကတီၢ်န့ၣ်န့ၣ်နီၤ, ပှၤတၢ်လီၢ်ဖဲန့ၣ် တခွ့ၣ်တခီန့ၣ်ဒုး အပျီလ့ၤနၤ ပျီလ့ၤလီၤဒီး မ့မ့ၢ်လၢ အဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ်နီၤ တၢ်တဲဝဲဒၣ်န့ၣ် ပှၤအိၣ်ဝဲဒၣ်ဒီး တၢ်မုၢ်ဃၢ်ဧဲ, တၢ်မုၢ်ဃၢ်ဒ်သိးတၢ်ဝံတၢ်ကလၤ, ဒ်သိးဒီးပှၤအိၣ်ခိးတၢ်သွၣ်ခိၣ်တၢ်ဝံတၢ်နါတဒူၣ်န့ၣ် အိၣ်ဒီးအကစူၤကစၢ်ဒီး တၢ်လီၢ်တၢ်ကျဲဖဲန့ၣ် ပှၤလဲၤတဘူၣ်, ပှၤလဲၤန့ၣ်နီၤ ပှၤတဟးက့ၤဘၣ်နီတဂၤဘၣ်, ပှၤကဲထီၣ်တၢ်ဝံတၢ်ကလၤ ပှၤကဲထီၣ်တၢ်မုၢ်ဃၢ်ဖဲန့ၣ်လၢာ်ကၠီလီၤ. ဒီးဖဲန့ၣ်န့ၣ်နီၤ အိၣ်ဝဲဒၣ်တုၤလၢ မုၢ်ဟါလီၤဖဲ 5 နၣ်ရံၣ်ဘျဲၣ် ဘူးဒီး 6 နၣ်ရံၣ်ဘျီန့ၣ် ဘၣ်ဃးလၢ အဝဲဒၣ်တၢ်မုၢ်ဃၢ်ကစၢ်ဖဲန့ၣ်အိၣ်တဂၤနၤ, တၢ်မုၢ်ဃၢ်ကစၢ်န့ၣ်န့ၣ်နီၤ ကဲဝဲဒၣ်ဖံသးပှၢ်နၤ, ဖံသးပှၢ်တဂၤန့ၣ်နီၤ ခိၣ်ဆူၣ်န့ၣ် ဝါဟၢကလါနၤဧၢ, ပှၤဖးဒိၣ်ဒုးဖးဒိၣ်အံၤ ပှၤန့ၣ်ဒိၣ်န့ၢ်ဒံးကၠီဖိဃဲဒီး တၢ်မ့ၢ်ဒ်သိးလၢဒီးတကးပတီၢ်ဘၣ်, အပိၢ်ဒုးမၤသးဒ်သိးပှၤကူပှၤကညီလီၤ, အမဲာ်သူအမဲာ်သၣ်သဲး တမံၤလၢအကဲဝဲဒၣ်ဒ်သိးဒီး တၢ်သွၣ်ခိၣ်ကစၢ်တၢ်ဝံတၢ်နါကစၢ်လၢဟီၣ်ခိၣ်တအိၣ်တဂၤမးပှၤန့ၣ် ဒီးမုၢ်ဟါလီၤဘျီဒီး ပှၤဘၣ်ဒီးဒုးမုၢ်ဆါခီမံဝဲသ့ၣ်ဘၣ်, မုၢ်ဟါလီၤဘျီန့ၣ်နီၤ ထံၣ်ဝဲဒၣ်လၢပှၤတဂၤဒုးအံၤ ဒီး ပှၤဟဲလၢအစိၤလၢအခၣ် ပှၤဟဲလၢအဂုၤလၢအဂၤဒီး ဆိကမိၣ်ဒီးတၢ်လီၢ်တၢ်ကျဲဖဲဖဲဒီး ပှၤဟဲဒီးယချုးန့ၢ်ကိးဂၤဒဲးဒီး အ့ဟ့နၤ လၢပှၤတဂၤမ့ၢ်မတဂၤလဲၣ်နၤဆိကမိၣ်, ဒီးဟဲသးအုးဒီးဖဲပသ့ဝဲဒၣ်အံၤတၢ်လီၢ်ဖဲတကဝီၤဒီး လီၤပျီလၢနၤ, ပှၤဟဲဒုး တမံၤတမံၤဒုး ဖဲဂ့ၤတဖဲဂ့ၤ အါတက့ၢ်လၢတက့ၤဘၣ်ဘၣ်လဲၣ်, ဟဲနၤ ကလဲၤအီၣ်က့ၤဒံး ပှၤအံၤနၤ နဖံသးပှၢ်န့ၣ်ဘျီန့ၣ် ဆၢထၢၣ်ရိဖုလး, ဟဲဃီၤဝဲဒၣ်တဘီနီၣ်ထီၣ်တဘိ, တီၢ်န့ၣ် တီၢ်န့ၣ်နၤဧၢ, ဒီးတၢ်တဲဝဲဒၣ်ဖဲ အဝဲဒၣ်တၢ်ဆိကမိၣ်ထီၣ်ဒီးကဟဲလၢ ဖိၣ်ဃဲအိၣ်အခါန့ၣ်န့ၣ်နီၤ လၢသကြားမ့ၢ်ဒီးအိၣ်လၢမူခိၣ်ဒီးက့နၤ, ပှၤတၢ်လၢဖိၣ်ဃဲမ့ၢ်ဘၣ်ဒီးဒုး ဖိၣ်ဃဲလၢညါဖိၣ်ဃဲပိာ်နီၤဘၣ်ဒီး တၢ်ထံတၢ်တီကစၢ်သ့ၣ်ဘၣ်ဒီး ကွၢ်ချုးခံမးမးအံၤလီၤ. ဒီးဖဲလီၤန့ၣ်နီၤ ဘၣ်ဃးလၢသကြားမ့ၢ်လၢမူခိၣ်တၢ်န့ၣ် ဝ့ၢ်နၤတဘျီန့ၣ် မ့ၢ်တၢ်ကိၢ်တၢ်ဂီၤထီၣ်ယဲလဲၣ်သ့ၣ်ညါဘၣ်, တဲဝဲဖဲလဲၣ်နၤ ဖိသ့ၣ်လံၤသ့ၣ်, ဒီး ဆါအံၤနီၤလၢခးဆ့ၣ်နီၤဖီခိၣ်ဒီး ပှၤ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  ဒီးခးဆ့ၣ်နီၤကိးတၢ်လံ, သုကွၢ်လီၤဒ်, လၢဒူလၢၢ်ခိၣ်ဒီးမ့ၢ် တၢ်မနုၤကဲထီၣ်သးလဲၣ်, လၢကိၢ်ကိၢ်ဂီၤဂီၤန့ၣ်နီၤ, ဒီးခးဆ့ၣ်နီၤတဘ့ၣ်ကိၢ်တဘၢဘၢဒီး ပှၤလၢဒူလၢၢ်ခိၣ်ဒီးဘၣ်ဒီးဒုး ပှၤကဘၣ်တၢ်ကီတၢ်ခဲလၢနးနးဖှီၣ်ဖှီၣ်တဂၤနၤတၢ်အံၤဒုး, ဖဲလီၤဒီးအပျဲၢ်န့ၣ် ကွၢ်လီၤတၢ်ယၢ်ခီ ယၢ်ခီနၤဧၢ, ကွၢ်လီၤဝဲတတီၤဖိလီၤလီၤဟ့ၣ်နၤ, ထံၣ်ဝဲဒၣ်လၢကၠီဖှိၣ်ဃဲန့ၣ် ဆ့ၣ်နီၤလၢအဟံၣ်ပူၤန့ၣ်, လၢအဟံၣ်ပူၤန့ၣ်နီၤ ဖၢထီၣ်ဒီးမိၢ်ထူ, ဒီးလၢတၢ်ဘၢၣ်စၢၤတယံၤတဘိးဘၣ်န့ၣ်နီၤ, ဘၣ်ဃးလၢတၢ်သွၣ်ခိၣ်ကစၢ်ဖံသးပှၢ်ဝံနါတၢ်မုၢ်ဃၢ်တဒုန့ၣ်ဒီး, ပှၤအံၤနၤ ဟဲဒုးကအီၣ်ဒၣ်ကၠီဖှိၣ်ဃဲဒီးတၢ်တီၤပာ်န့ၣ်, ပှၤတုၤမ့ၢ်လၢသကါမ့ၢ် အဖိအလံၤတဂၤန့ၣ် ထံၣ်ချုးဝဲလီၤဒီး, ဝ့ၢ်နၤတဲဝဲ, အ့ တမ့ၢ်ဘၣ်, ကစၢ်ဧၢ, အံၤဒီး အံၤတၢ်သွၣ်ခိၣ်ကစၢ်ဖံသးပှၢ်န့ၣ်ဒုး ခဲခဲဒုး, ပှၤဘၣ်ဒီးဒုး ကလဲၤအီၣ်ဒၣ်ဖိၣ်ဃဲတဂၤန့ၣ်လီၤ တဲဝဲခဲဒုး, ဘၣ်ပြဲးကူ ဘၣ်ပြဲးကူ တဲဝဲ, မ့ၢ်တပြဲးကူဘၣ်ဒုး နၤဒုးဘၣ်ဒီးဒုး, နဆ့ၣ်နီၤလၢနခးဆ့ၣ်နီၤဖီခိၣ်ဒုး, တတုၤလီၤထီၣ်ထီၣ်လၢၤဘၣ် တဲဝဲ, အ့ နမ့ၢ်ဧါ တဲဝဲဖျဲၣ်, မ့ၢ်တဲဝဲ, ဖဲလဲၣ်ဖဲလဲၣ်ဖဲလဲၣ် မ့ၢ်ကဲန့ၣ်, သုနဲၣ်ပျးလီၤယၤဒ်, ပှၤလီၤပှၤနဲၣ်ပျးလီၤဝဲဒၣ် သကါမ့ၢ်တဂၤန့ၣ်နၤဧၢ, ပှၤနဲၣ်ပျးလီၤဝဲဒ်အီၤန့ၣ်, သကါမ့ၢ်အီၤဒုးဒီးထံၣ်လီၤဝဲထံဂီၤဒီး, ထံၣ်လီၤဝဲလီၤန့ၣ်နီၤ တမၤယံာ်မၤနီၢ်သးဘၣ်နၤဘျီန့ၣ်, သကါမ့ၢ်န့ၣ်လၢမူခိၣ်န့ၣ်ဘၣ်ဒီးဒုး, ဖုလီၤမၤတၢ်ဃ့, တီၤပၢ်, ဖဲဖံသးပှၢ်တဂၤန့ၣ် အမဲာ်ညါန့ၣ် လၢဖုလီၤတုၤလီၤန့ၣ်နီၤ ဘၣ်ဃးလၢ အဝဲဒၣ်ဖံသးပှၢ်ဝံနါတဂၤန့ၣ် ဖုတဆံဃီဒီး ကွၢ်လီၤပှၤတဂၤဒီးကပြုၢ်ဒီးကပြီၤယဲဒီး, ဝံၤလီၤတဲဝဲအ့နၤ ဖဲလဲၣ်, ကစၢ်ဧၢ, ဒီး ယဲနတၢ်ဂၤကပြုၢ်ကပြီၤကွၢ်နၤဘၣ်ဘူၣ်လံ, ဒီးတဲဝဲတဒံးဘၣ်ဂၤဘၣ် တဲဝဲအံၤ နၤဒုးနကဲတၢ်ဝံတၢ်နါဒုး, မ့ၢ်နၤတဲဝဲ, နာ်က့ၤသ့ၣ်ဒီး နကလဲၤအီၣ်ပှၤတဂၤန့ၣ်ဒုး ပှၤတဘၣ်ဆိကမိၣ်ယၤဒီး, ဖဲလီၤဒီးအဝဲဒူယံၤဒီး, တၢ်ပှၤတၢ်ကမၣ် ကဲကၠီဖှိၣ်ဃဲတၢ်ကမၣ်ဒီး, ဖဲလီၤဒီးတဲဝဲဒီးသ့ၣ်ညါ တဲဝဲ, ဒီးပှၤတဂၤန့ၣ်ဒီး ဟဲတၢ်လီၢ်တၢ်ကျဲဒီး တၢ်လီၢ်တၢ်ကျဲဒီး တသ့ၣ်ညါဝဲယၤ, ဟဲတၢ်လီၢ်တၢ်ကျဲဒီးတကးယဲဘၣ်, တတဲတၢ်နီတမံၤဘၣ်, ဖဲပသ့ၣ်အိၣ်ဒၣ်ယသ့ၣ်ယဝၣ်ဖဲ တခွဲးတခွဲးဒီး လံၤပျီလၢာ်ဒီးတဲဝဲ, အဃိန့ၣ် ပှၤဝဲနုာ်ကဘၣ်အီၣ်ဝဲသုနၤကစၢ်ဧၢ, နမ့ၢ်လၢသကါမ့ၢ်အီၤဒီးတဲဝဲကဲနီၤ, နကလဲၤအီၣ်ပှၤတဂၤန့ၣ် မ့ၢ်နသ့ၣ်ညါဒ်သိးဒီး အဂ့ၢ်အကျိၤလီၤတံၢ်လီၤဆဲးယၤ, အဟဲအိၣ်တၢ်လီၢ်တၢ်ကျဲဖဲန့ၣ် လၢမတၤဒုဂ့ၢ်မတၤဒုကျိၤလဲၣ်န့ၣ် နသ့ၣ်ညါယဲဧါတဲဝဲ, ဖံသးပှၢ်ဝံနါဒုးတဲဝဲဒီးတသ့ၣ်ညါဘၣ်နၤ တဲဝဲကစၢ်ဧၢ, ဒီးအဘၣ်လီၤ, တဲဝဲနမ့ၢ်တသ့ၣ်ညါဘၣ်န့ၣ် ယကတဲပျးနၤ, ဘၣ်ဃးလၢ အံၤပှၤဖိၣ်ဃဲတဂၤန့ၣ်န့ၣ်နီၤ, အိၣ်လၢဒူပူၤသဝီပူၤန့ၣ် တၢ်တအိၣ်တၢ်တယၢၤနီတမံၤဘၣ်, ကအီၣ်ဝဲဒၣ်အဂီၢ်န့ၣ် အီၣ်ဝဲတအိၣ်ဘၣ်, ဘၣ်ဃ့အီၣ်ဝဲဒၣ်တၢ်လၢပှၤဟံၣ်ခီၣ်ထံး, အီၣ်ဘၣ်မ့ၤကိၣ်လိၣ်ကိၣ်ဃံ, ဘၣ်ထၢအီၣ်မ့ၤလၢပှၤဟံၣ်ဖီလာ်လီၤ တဲဝဲ. အဃိန့ၣ်ဒီးနကလဲၤအီၣ်ဒီးပှၤနအီၣ်တသ့ဘၣ် ပှၤဝဲန့ၣ်, အိၣ်လၢဒူပူၤသဝီပူၤန့ၣ် ပှၤတအဲၣ်တကွံအီၤလၢၤဘၣ်အဃိန့ၣ် အဝဲဒၣ်န့ၣ်ဘၣ်ဟဲအိၣ်ဝဲဒၣ်ဖဲအံၤလီၤ. မ့တမ့ၢ်လၢအဝဲဒၣ် ပှၤမၢပှၤဆှၢအီၤဖဲဖဲဘၣ်န့ၣ် အဝဲန့ၣ်တဟဲအိၣ်ဘၣ် တဲဝဲ. အဃိဒီး ဘၣ်ဃးလၢပှၤတဂၤန့ၣ်ဒုး နလဲၤအီၣ်နလဲၤအီၣ်တသ့ဘၣ် တဲဝဲ. နမ့ၢ်လဲၤအီၣ်ဒုးနၤဒုး နတၢ်ဒဲးဘးကဒိၣ်ထီၣ်န့ၣ်ဒၣ် ပှၤဖံသးပှၢ်ဒုးဆိကမိၣ်ဝဲန့ၣ်နီၤ ဒီးဆိကမိၣ်အံၤဒီး ပှၤတဂၤဒီးကဲဖိၣ်ဃဲလီၤဒီး တလဲၤအီၣ်ညီလၢၤဘၣ်နၤ. တဲဝဲ မ့ၢ်ယဲန့ၣ်ဒီး ယတလဲၤအီၣ်လၢၤဘၣ်. ဂ့ၤလံ, နမ့ၢ်အၢၣ်လီၤယၤလၢနတလဲၤအီၣ်လၢၤဘၣ်န့ၣ် တဲဝဲ, ကဲ, ဘၣ်ဃးလၢပှၤဖိၣ်ဃဲတဂၤန့ၣ်နီၤ, အတမူဒီးတအိၣ်လၢၤဘၣ်, အတကိးဒီးတအိၣ်လၢၤဘၣ်, ကအိၣ်ဝဲဒၣ်ဖဲတၢ်သွၣ်ခိၣ်တတီၤအံၤလီၤ တဲဝဲ. အဃိန့ၣ် နၤန့ၣ် နလဲၤကိးက့ၤအီၤလၢလံၤခွါ, ဒီးဝဲဒၣ်ဒီး ကပာ်ကဲက့ၤနၤလၢဖံ, သုကွၢ်ဒီးသုမၤစၢၤလိာ်သး တဲဝဲ, ယတဲဘၣ်နၤလံ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် နဘၣ်လဲၤလၢ ဖိၣ်ဃဲတဂၤန့ၣ်အိၣ်ဒီး နဘၣ်ပာ်အီၤဒ်သိးဒီး လံၤခွါတဂၤလီၤ. ပှၤသကါမ့ၢ်တဲဒၣ်ကတၢၢ်ဒ်အီၤန့ၣ် တၢ်ဖျိးထီၣ်မးတၢ်ဆှံလၢမူခိၣ်န့ၣ် တကၠိဖိလီၤမၢ်ပဲာ်ဒ်အီၤ, တဘျီန့ၣ်ဖံသးပှၢ်န့ၣ်ဒုး မၤဒီးဘၣ်လၢ ကဟဲအီၣ်ကၠီဖိၣ်ဃဲဒုးအီၣ်တသ့လၢၤဘၣ်ဘျီ, အဝဲဟဲက့ၤဝဲဒၣ်တီၤန့ၣ် တီၤန့ၣ်နၤဧၢ, ဝဲဟဲဘူးကတုၤဘျီဒီး အိၣ်ကၠီဖိၣ်ဃဲကွၢ်လီၤ လၢတၢ်မဲာ်ညါန့ၣ်ဒီး မတၤတဂၤခိၣ်ဆူၣ်ဝါဟၢဒီး ဟဲတဘီနီၣ်ထီၣ်တၢ်လံနၤ, ဒီးဖံသးပှၢ်တဂၤဒီး ပၢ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 , ဟဲလၢယအိၣ်ဒီးကလဲၣ်နၤ ကၠီဖိၣ်ဃဲဆိကမိၣ်, ဒီးကၠီဖိၣ်ဃဲဒုးတပျံၤတၢ်ဘၣ်, ဒီးဘျီဒီးကၠီဖိၣ်ဃဲအိၣ်ခိးလီၤဃဲလၢ တကၠိဖိဟဲတုၤဘျီဒီး ပှၤကၠီဖိၣ်ဃဲတဲဒီး ဖျီၣ်ဖံ, ဝဲဒီးနကမၤဖျီၣ်နၤအံၤ, ဒီးတဲဝဲဒီး ခိၣ်ဆူၣ်ဝါလၢာ်လံဒီး, ဒီးတၢ်န့ၣ်ဟဲလၢယအိၣ်ယဲလဲၣ် တဲဝဲဖံ, မုၢ်ကဟါလီၤလီၤဒီး, တဲဝဲဖံလံၤတဘၣ်နီတမံၤဘၣ် တဲဝဲအံၤ, ခဲကဲဒီးပှၤဖံဒီးတဲဝဲ တမူတကိးတအိၣ်ယဘၣ်တဲဝဲ, ဒီးကဟဲဟးလၢနအိၣ်ဒီးကတဲတကိးနၤထံၣ်နၤတဲဝဲ, ဖံလံၤမ့ၢ်ကသ့ဧါ. ကၠီဘိကဟီဒုဒီးတဲဝဲ ဒီးသ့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  တဲဝဲဖံ, ဟဲထီၣ်ဟဲထီၣ်ဟဲထီၣ်, ပှၤဖံလီၤဒီးအဝဲဒၣ် တၢ်သးခိၣ်ကစၢ်ဖံသးပှၢ်န့ၣ် လဲၤထီၣ်န့ၣ်နၤ, လဲၤထီၣ်ဝဲတုၤလီၤဒီး ပှၤကၠီဘိတဲဒီးဖံ, ဒီးနအိၣ်ပလီၤတဲဝဲ နတၢ်အံၤနဟဲပျဲပလီၤ. တဲဝဲဖံလံၤဖံန့ၣ်, ကဲဝဲဒၣ်အံၤ တၢ်သးခိၣ်တဘ့ၣ်ကစၢ်လီၤတဲဝဲ, အိ နၤလၢ်တဲဝဲဖံ, တၢ်တထံၣ်ဘၣ်နီတဘျီဒီး တၢ်သးခိၣ်ကစၢ် ထံၣ်ဘၣ်လၢခဲအံၤ, တဲဝဲဒီးနဟဲလၢယအိၣ်ဘၣ်လီၤမ့ၢ်ယဲမ့ၢ်ဒဲးန့ၣ်, တဲဝဲဒီးဖံဒီးတမူတကိးတအိၣ်ယဘၣ်တဲဝဲ, အဃိဒီးဖံဒီး ဆိကမိၣ်ဒီးကဟဲကိးနၤလၢလံၤကွၢ်ဒီး နဲနကိးကွၢ်ဖံလၢ အဝဲဒၣ် ဖံဒ်မးနၤ, ဒီးတဲဝဲဖံဒီး နမ့ၢ်ကိးလၢလံၤခွါဒီးတဲဘၣ်နီတမံၤဘၣ်, ယဲသ့ၣ်ကပာ်နၤလၢဖံလီၤတဲဝဲ, အံၤ ယမ့ၢ်အီၣ်တမီၤနအီၣ်ဘၣ်တမီၤလီၤ ဆိကမိၣ်ဝဲတဲ, မ့ၢ်လၢဖံသးပှၢ်ဒီးကဲလံဝဲဒုး, သးလံၤခွါတၢ်ဒုးဖးန့ၣ်လီၤဆိကမိၣ်ဝဲ, ဒီးမ့ၢ်လၢဖံသးပှၢ် တၢ်သးခိၣ်ကစၢ်တဂၤန့ၣ်နီၤ တဲဝဲ ဖံလံၤ ကဲနီၤ, မ့မ့ၢ်ယဲန့ၣ်န့ၣ် ဒီးဖံကတဲနၤနီၤ, ဘၣ်ဃးလၢနၤဒီးယၤဒီး ပကဲထီၣ်ဒီဖံလံၤလံ, ပကဲထီၣ်ဒီဖံလံၤလံအဃိန့ၣ်န့ၣ်နီၤ, ဖံဒီးမ့ၢ်အီၣ်ဘၣ်နီၤနအီၣ်ဘၣ်, နဲနမ့ၢ်အီၣ်ဘၣ်ဒီးဖံအီၣ်ဘၣ်လီၤတဲဝဲ, အဃိဒီးပကလဲၤဒ်သိးသိး, ပကမၤစၢၤလိာ်သးတၢ်ဒ်သိးသိးလီၤ တဲဝဲဖံလံၤဧၢ, ဒီးတဲဝဲဖံ ဘၣ်နီတမံၤဘၣ် သ့လီၤသ့လီၤ, ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲကၠီဖိဃဲန့ၣ် တဲသကိးဝဲဒၣ်တၢ်ဒီး ဖံသးပှၢ်ဖဲန့ၣ်နီၤ, တဲသကိးဝဲဒၣ်တၢ်တတီၤဖိလီၤဒီး ပမ့ၢ်ဘၣ်တဲဒီးတုၤလၢခါဘၣ်မံလီၤ, ကၠီဖိဃဲန့ၣ်တီၢ်လီၤဒီးမံဝဲန့ၣ်နၤ, မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ တဘျီန့ၣ်ဒုး အဖံဒုးမုၢ်ဆါန့ၣ် ဟဲအိၣ်ဝဲဒၣ်ဒီး ကၠီဖိဃဲကိး မုၢ်နံၤဒဲးလီၤ. မ့မ့ၢ်လၢမုၢ်ဟါလီၤဒုးဒီးအဖံဒီး ဘၣ်ဒီးတၢ်လဲၤတၢ်က့ၤကအိၣ်ယၤဒုးနီၤ, ဖဲလီၤအဖံန့ၣ်က့ၤလီၤ မုၢ်မ့ၢ်ဟါလီၤန့ၣ် ဟဲအိၣ်ဒီးအလံၤခွါလီၤဘျီ, က့ၤအိၣ်ဝဲဒၣ်လၢကစၢ်အိၣ်ဘျီဘျီနီၤ, ဟးဝ့ၤဟးဝီၤဝဲဒၣ်ဖဲတၢ်လီၢ်တၢ်ကျဲဖဲန့ၣ်န့ၣ်, ဒီးလၢကၠီဖိဃဲန့ၣ်န့ၣ်နီၤ အိၣ်ဝဲဒၣ်ဖဲဖဲန့ၣ်ဒီး ပှၤဆိကမိၣ် တၢ်ဒုးပှၤအံၤနီၤ အိၣ်ကဲဒုး တမ့ၢ်လၢကအီၣ်ဘၣ်တၢ်လၢလၢပှဲၤပှဲၤဘၣ်နီၤ တၢ်ဖံးတၢ်ညၣ်ဒဲး, အဃိန့ၣ် ဘၣ်ဒီးဒုးတနံၤညါဒုး ကလဲၤဒိးအီၣ်ကွၢ်ဘၣ်ဃးလၢဝဲဒၣ်ညၣ်ထဲနၤဒ်သိးဒီး ကလဲၤသးအီၣ်ထံယဲန့ၣ်မးနီၤ မုၢ်မ့ၢ်ဝါထီၣ်လီၤဒုးဒီး ကလဲၤကွၢ်က့ၤဝဲ မ့ၢ်ညၣ်ဒီးအဝဲဒီး ကအိၣ်တ့ၢ်ကအိၣ်ကထီဃာ်ဘ့ၣ်ဘ့ၣ်ယဲန့ၣ်မး, ကၠီဖိဃဲန့ၣ်ဆိကမိၣ်ယဲန့ၣ်, ဒီးတုၤမ့ၢ်လၢဝဲဆိကမိၣ်ယဲယဲလီၤဒီး ပှၤကၠီဖိဃဲန့ၣ် ဝံထီၣ်ဝဲဒၣ်ဒီးကုတဖျၢၣ်ဒီးဃဲၤတဘ့ၣ်ဘျီဒီးလဲၤလီၤဝဲဒၣ်လၢ ထံကျိကၢၢ်နံၤန့ၣ်နီၤ မ့ၢ်ဘၣ်တဲ ကၠီဖိဃဲလဲၤလီၤတုၤဖဲထံကျိကၢၢ်နံၤလီၤ ပှၤကၠီဖိဃဲဝးထီၣ်ဝဲဒၣ်ဒ်သိးဒီး ထံချၢးတချၢး ဝးထီၣ်ဝဲဒၣ်ဝံၤ မၤဝဲဒၣ် အဒူၣ်အဒါဝံၤ ခဲလၢာ်ကၠီပျီဒီး ကၠီဖိဃဲဆိကမိၣ်ဝဲဒုးပှၤ ခဲမုၢ်ဆ့ၣ်ဒုးဝဲဒုး ညၣ်ဒုးကဘၣ်အိၣ်ကတၢၢ်ထီၣ်တဘ့ၣ်ခံဘ့ၣ်ဒီးဃီ, ဒီးလီၤကၠီဖိဃဲန့ၣ်က့ၤလီၤနီၤ, အဝဲက့ၤဝဲတုၤဘျီဒုးဒီးပှၤနၤ, ဘၣ်ဃးလၢကၠီဖိဃဲန့ၣ် တဘျီဒုး သူၣ်လီၤဘုသူၣ်လီၤဟု ထိၣ်လီၤလံနီၤ, ဖျးလီၤအီၣ်တၢ် သူၣ်လီၤဝဲဒၣ်တၢ်တစဲးဖိနမှဲဖိဖဲန့ၣ်, ဒီးတုၤမ့ၢ်လၢ မၤဝံၤတုၤလၢမုၢ်ဟါလီၤ ကၠီဖိဃဲန့ၣ်မံလီၤ, မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ အဖံဒုးဟဲတုၤလံ, အဖံဟဲတုၤလီၤဒီးပှၤတဲဖျံ တဂီၤညါဒီး ဟဲကွၢ်မ့ၤနၤဒ်ဧဲ တဲဝဲဖံလံၤဒီးမ့ၢ် နဖီဖီတၢ်ဝံၤလံဧါ, အါ တဲဝဲဖံ, ဖီဘၣ်တၢ်ဒံးဘၣ် တဲဝဲဖံ, ဒီးမဟါကဒီးတဲဝဲယလဲၤ သးထံလဲၤတီၢ်တနီၤတခါတဲဝဲ, အဃိန့ၣ်အံၤယကလဲၤကွၢ်ဒ်မ့ၢ်ညၣ်ဘၣ်တဘ့ၣ်ဘ့ၣ်ဧါ အိၣ်ကတၢၢ်ဘ့ၣ်ဧါတဲဝဲ, တဲဝဲဖံလံၤ နမ့ၢ်လဲၤဒီးလဲၤကွၢ်ယၤ, ပှၤအဲၣ်ဒိးအီၣ်ညၣ်အံၤဒီးတဲဝဲ, လၢလၢဖံဒီးတအီၣ်ဘၣ်ညၣ်ကကြီအံၤဘၣ်တဲဝဲ, ဃုအီၣ်ဃးအီၣ်ဒီးတချုးတဒါအံၤဘၣ် တၢ်ဖံးတၢ်မၤအိၣ်ယံၤ တဲဝဲဖံဧၢ, တၢ်လံၤခွါဧၢ, အဃိန့ၣ်ကဲ ဒီးနလဲၤကွၢ်ဒ် မ့ၢ်အီၣ်ဘၣ်ဒီးပအီၣ်ခံဂၤ တဲဝဲဖံ, ဖံလံၤ, ဒီးတဲဝဲဖံဒီး လဲၤကွၢ်မ့ၢ်ကဲထီၣ်ဒီး ပၢ်က့ၤဖီဒီးအီၣ်နၤလၢဝံၣ်ဝံၣ်ဘဲဘဲလီၤ တဲဝဲဖံဧၢ, တဲဝဲ, ပှၢ်လီၤဒီး ကၠီဖိဃဲန့ၣ်စံၣ်လီၤလဲၤဝဲန့ၣ် လဲၤကွၢ်ဝဲဒၣ်အညၣ်န့ၣ်နီၤ, တဘျီန့ၣ်ကွၢ်ကၠိဝဲဒၣ်လၢအယံၤန့ၣ်န့ၣ်, ညၣ်ဖိန့ၣ်နၤပ့ၢ်ထီၣ်တဘ့ၣ်ထဲ ထဲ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 နၤဧၢ, လၢထံပူၤပူၤန့ၣ်, ဖဲလီၤဒီးကၠီဖိဃဲန့ၣ် တဘျီန့ၣ်ဒီး လဲၤထၢထီၣ်န့ၢ်ဝဲဒၣ်ညၣ်ဖဲန့ၣ်ဒူၣ်န့ၣ်, ထၢထီၣ်န့ၢ်ဝဲဝံၤဆှၢန့ၢ်ဝဲလၢကုပူၤဝံၤလီၤဒီးအဝဲဟးက့ၤလီၤ. ကၠီဖိဃဲဟးက့ၤ ဟးက့ၤဟးက့ၤဝဲတုၤလီၤဒီး ပှၤဖံတဲပလီၢ်ဖဲလံ, ကဲထီၣ် ကဲထီၣ် တဲဝဲဖံလံ, ကဲထီၣ်မုၢ် တဲဝဲဖံဧၢ, တကပၢၤဂီၢ်ခံကပၢၤဂီၢ်ဒီး အတလိၣ်ဘၣ် တဲဝဲဖံ ပအီၣ်ခံဂၤလီၤ. ဒီး ပှၤလီၤကၠီဖိဃဲန့ၣ်နီၤ, ပၢၤက့ၤအအ့ၣ်အဆံခဲလၢာ်ကၠီပျီဝံၤလီၤဒီး ကၠီဖိဃဲန့ၣ် ဖီအီၣ်ဟ့လံကါထီၣ်ဝဲတစဲးဖိတမှဲးဖိလီၤဒီး တကၠိဖိဒီးမံလီၤန့ၣ်နီၤ, အီၣ် တကိးတဲတကိးဝဲဒၣ်တၢ်ဒီးအဖံခံဂၤန့ၣ်နၤဧၢ, အီၣ်တကိးတဲတကိးဝဲဒၣ်တၢ်တတီၤဖိလီၤဒီး အီၣ်တကိးတဲတကိးဝဲဝံၤ တုၤမ့ၢ်လၢအီၣ်တကိးတဲတကိးဝဲဝံၤန့ၣ်နီၤ ဘၣ်ဃးလၢ ကၠီဖိၣ်ဃဲန့ၣ် ဆ့ၣ်နီၤ အီၣ်ထီၣ်တဘျုးတၢ်ယၢ် ဖၢထီၣ်မိာ်ထူမိာ်ခွး တဲတကိးဝဲဒၣ်တၢ်ဒီးအဖံနံၤနူၤ နံၤနူၤနၤဧၢ, တတီၤဖိလီၤ ပမ့ၢ်ဘၣ်တဲလၢအဖုၣ်န့ၣ်နီၤ, တုၤလၢမုၢ်ဟါလီၤဒီး ကၠီဖိၣ်ဃဲအဖံန့ၣ်က့ၤကဒီးလီၤ. က့ၤဒီးတုၤလၢမုၢ်ဝါထီၣ်လီၤဒီး ကၠီဖိၣ်ဃဲန့ၣ်န့ၣ်နီၤ, အဖံဒုးဟဲလီၤလံ, နဘၣ်ဒီးဒုးဖံဒုးအီၣ်ညၣ်ကသူဝံၣ်နၤဧၢ, ပှၤဖံဟဲတုၤလီၤတဲဘျီဖံ, တဲဝဲ ဖံလံ, ဒီး လဲၤကွၢ်နတနီၤဝံၤလံဧါတဲဝဲ, တဲဝဲဖံ တလဲၤကွၢ်ဘၣ်ဒံးဘၣ်တဲဝဲဖံဧၢ, ဒီးတဲဝဲဒီး တလဲၤကွၢ်ဘၣ်ဒံးဧါတဲဝဲဖံ, ဖံလံ, ဒီးနလဲၤကွၢ်ဒီးတဲဝဲ, နယဘၣ်ညၣ်ဖိဒီး မ့ၢ်ဘၣ်ညၣ်ဖိဒီး ဖံကဟဲအီၣ်ဒီးနၤတဲဝဲအံၤ ပှၤဖံဒုးအီၣ်ညၣ်ဝံၣ်လံတဲဝဲ, တဲဖံဘၣ်နီၢ်ယံၤဘၣ်မ့ၢ်ကဲန့ၣ် အိၣ်ခိးဆိယၤအံၤ, ယကလဲၤကွၢ်ဒံးဧါ ဒီး ဖဲဖဲန့ၣ်လီၤဒီး ဘၣ်ဃးလၢ အဝဲဒၣ်ကၠီဖိၣ်ဃဲန့ၣ် စံၣ်လီၤန့ၣ်လဲၤလီၤနၤ, ကၠီဖိၣ်ဃဲလဲၤ လဲၤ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 ဝဲ ဘူးကတုၤလီၤဒီး ကၠီဖိၣ်ဃဲကွၢ်လၢ ဒ်သိးအဝဲ သးထံလီၢ်ဒူၣ်ဃာ်ဝဲဒၣ်အလီၢ်လီၢ်န့ၣ် ဟ့ၣ်ဒီး ညၣ်ဖိဒီးတပ့ၢ်အီၤနီတဘ့ၣ်လၢၤလဲၣ် ဆိကမိၣ်ဝဲတဂီၤညါကွၢ်ကၠိဝဲ, အီ မ့ၢ်ညၣ်ဖိဒူၣ်ဆိကမိၣ်ဝဲအိၣ်လၢတၢ်နၢၣ်ထံးဂီၢ်, ဒီးကၠီဖိၣ်ဃဲလဲၤ လဲၤဝဲတုၤလီၤဒီးမ့ၢ်ဝဲလဲၣ်, ကၠီဖိၣ်ဃဲကွၢ်ဒ်အီၤန့ၣ်နီၤ ဘၣ်ဃးလၢဝဲဒၣ် အညၣ်န့ၣ်တဘ့ၣ်မးတအိၣ်လၢၤဘၣ်ဘျီန့ၣ်, ပှၤကၠီဖိၣ်ဃဲဆိကမိၣ် ဒီးမတၤဒုလဲၣ်နၤ ကၠီဖိၣ်ဃဲဆိကမိၣ်, ဟဲအီၣ်ဒီးလၢယညၣ်, ပှၤဝဲဒုးယက့ၤဒုး, ယဖံဒုးကစၢ်ယၤလီၤ, ညၣ်မ့ၢ်တအိၣ်ဘၣ်ဒုး, တမံၤတမံၤဒုးကဘၣ်ဃုကွၢ်စးဖဲတၢ်ခိၣ်တၢ်ဃၢၤဒ်နၤဧၢ, မတၤဒုးဟဲအီၣ်ညၣ်ဒူၣ်လဲၣ်နၤ, ဖဲလီၤကၠီဖိၣ်ဃဲန့ၣ် ဟးဃုကွၢ် ကွၢ်ကွၢ်ကွၢ်ဝဲတတီၤလီၤဝဲနၤ, ထံၣ်ဝဲဒၣ်တၢ်ခီၣ်လီၢ်တတီၤနၤဧၢ, တၢ်ခီၣ်လီၢ်တခါန့ၣ်နီၤ တလီၤဂာ်ပှၤကညီခီၣ်လီၢ်က့ဘၣ်, တလီၤဂာ်ဝဲဆၣ်ဖိကီၢ်ဖိခီၣ်လီၢ်က့ဘၣ်, အတၢ်န့ၣ် ပှၤကၠီဖိၣ်ဃဲဆိကမိၣ်အုးအုး တၢ်ခီၣ်လီၢ်တခါဒုးဘၣ်ကြီတၢ်မုၢ်ဃၢ်ဒီးတၢ်အံၤ, ဟဲတမံၤနုၤတၢ်မုၢ်ဃၢ် တၢ်မုၢ်ဃၢ်သ့ၣ်ညါဘၣ်, ကၠီဖိၣ်ဃဲဆိကမိၣ် ကက့ၤဃ့တၢ်ဟ့ၣ်ကူၣ်လၢ ယဖံအိၣ်တဟ့ၣ်နၤ, မ့ၢ်လီၤကၠီဖိၣ်ဃဲန့ၣ်က့ၤလီၤနၤ, ကၠီဖိၣ်ဃဲက့ၤ က့ၤက့ၤက့ၤဝဲဘူးကတုၤလီၤဒီး ဖံကွၢ်လီၤအံၤဒီး, ကလီၤယလံၤခွါတဂၤအံၤ တထံၣ်ဟဲက့ၤဝံတၢ်နီတမံၤလၢ လၢကုပူၤ, ကွၢ်ဒီး ထံတကၠီၣ်အကု, ဒီးကွၢ်အကုဟဲက့ၤဝံဝဲဒီး ဖှံဖှံဖိဒီး, ဘၣ်ယလံၤန့ၢ်ဘၣ်ညၣ်ဘၣ်ဃီ, ဖဲလီၤက့ၤတုၤလီၤတဲဝဲဖဲလီၤဖံလံ, ဒီးနတၢ်ညၣ်တဘၣ်နီတဘ့ၣ်ဧါ, တဲဝဲဖံ, ယညၣ်ဒုးအဘၣ်ဒုးဘၣ်လီၤတံၢ်လံနၤတဲဝဲဖံဧၢ, ဒီးအကဘျံးန့ၣ်လီၤတဲာ်အိၣ်ဒံး တဲဝဲတဘ့ၣ်ခံဘ့ၣ်ဧါဖဲန့ၣ်, ဘၣ်သ့ၣ်သ့ၣ်ဒုးပှၤဖံ, တၢ်ကဟဲအီၣ်ယတၢ်တခါတဲဝဲ အိ တၢ်ကဟဲအီၣ်နတၢ်တခါတဲဝဲဖံလံ, ဒီးနတထံၣ်အခီၣ်လူၤခီၣ်လီၢ်တဲဝဲ, ဖံပှၤယထံၣ်ဒုးထံၣ်ယဲ, ဒီးကၠီဖိၣ်ဃဲနမ့ၢ်ထံၣ်ဘၣ်တၢ်မုၢ်ဃၢ်ကလဲၣ်သ့ၣ်ညါဘၣ်, ဝဲတဲဝဲဒီးတၢ်ခီၣ်လီၢ်တခါန့ၣ်ဒီး ကဲမနုၤခီၣ်လီၢ်လီၤဖံတဲအီၤ, ကၠီဖိၣ်ဃဲတဲဖံဧၢ, တၢ်ခီၣ်လီၢ်တခါန့ၣ်ဒုး ပှၤယကွၢ်ဒုးလီၤဂာ်လၢတၢ်မုၢ်ဃၢ်တဲဝဲ, တၢ်မုၢ်ဃၢ်တကလုာ်န့ၣ်ဒုး ကဲတၢ်မုၢ်ဃၢ်မနုၤလဲၣ် သးတသ့ၣ်ညါယဘၣ်တဲဝဲဖံဧၢ, အဃိန့ၣ်ပှၤသးထံၣ်ခီၣ်လီၢ်တဲဝဲ တဲဝဲ ဖံလံ, နမ့ၢ်ထံၣ်ခီၣ်လီၢ်န့ၣ်ဘၣ်လံ, ပှၤဖဲလီၤဒီးအဖံန့ၣ်နီၤ, ထဲးလီၤန့ၢ်ဝဲဒၣ် ကၠီဖိၣ်ဃဲဘၣ်ဃးလၢ အခိၣ်ဆူၣ်တဘိနၤဧၢ, ဖံသးပှၢ်န့ၣ်ဘၣ်ဒီးခိၣ်ဆူၣ်ဒီး ကဖးထီညါနီၤ, ထဲးလီၤန့ၢ်ဝဲတဘိနၤ, ထဲးလီၤန့ၢ်ဝဲတဘိဝံၤလီၤဒီး ဝဲတဲဘၣ်ဝဲဒၣ်လံၤခွါန့ၣ်, အံၤလံၤခွါ, နဆဲးဒ်သိးဒီး နဆဲးပျံၤကွီၤဘၣ်ယၤ, အဝဲဒၣ် ဖံသးပှၢ်တဲဝဲဒၣ်ကၠီဖိၣ်ဃဲန့ၣ်, ဒီးကၠီဖိၣ်ဃဲတဲဒီး တဲဝဲဖံဒီး ဆဲးဒုးဆဲးဘၣ်ဝဲ, အံၤတဲဝဲအံၤ, နဆဲးမ့ၢ်ဘၣ်န့ၣ်ကဲလီၤတဲဝဲအံၤ, ကဲ, လိၣ်ဖီမ့ၤဖီထံဒံးဘၣ်တဲဝဲ, တမံၤတမံၤအံၤနလဲၤဆဲးဆိ လၢအဝဲဒၣ် တၢ်တဒုန့ၣ်အံၤ ခဲအံၤတဲဝဲ, အံၤ, ဘၣ်ဃးလၢ ဖံအခိၣ်သူတဘိဒီး မ့ၢ်ဘၣ်ဒီး တၢ်ကၠိတၢ်ကမီၤဆူၣ်ဖဲလဲၣ်ဆူၣ်န့ၣ်, အီၣ်ဖံခိၣ်သူတဘိတနၢၤနီတဒုဘၣ်တဲဝဲ, တနၢၤနီတမံၤဘၣ်, ဃိနတၢ်တၢ်မုၢ်ဃၢ်ပီတဃူပီတဃၣ်, လီၢ်တကိၢ်ဘၣ် တၢ်ဒိၣ်ဖဲလဲၣ်ဒိၣ်န့ၣ်အံၤ, ဘၣ်ဒီးဖံခိၣ်သူတဘိန့ၣ် အ့ၣ်တဲာ်ဝဲတန့ၢ်လၢၤဘၣ်, ထုးတဲာ်ဝဲတန့ၢ်လၢၤဘၣ်, လၢကထူၣ်ဖျဲးထီၣ်န့ၣ် လိၣ်တဲာ်လၢၤဘၣ်, လၢဘၣ်တခီန့ၣ် ပျံၤတၢ်ခီဒ့တနီၤဆံၣ်ဆါဘၣ်သးလံ တဲဝဲဖံဧၢ, ဖံလံဧၢ, တဲဝဲဖံ, မ့မ့ၢ်ယဲနုာ်ဂ့ၤလံ, ပှၤယကလဲၤထံနၤ, လဲၤဆိလဲၤဆိ, ဖံကအိၣ်ခိးနၤဘၣ်ဘၣ်လီၤတဲဝဲ, ဒီး, ဖဲလီၤဒီး ပှၤကၠီဖိၣ်ဃဲန့ၣ် တမၤယံာ်မၤနီၢ်သးဘၣ် ပှၤဝဲ, အဲၣ်ဒိးထံၣ်တၢ်ဟဲအီၣ်ညၣ်ယဲဒီးဘၣ်နီၤ တၢ်မုၢ်ဃၢ်မနုၤကလုာ်လဲၣ်, ဖဲဖဲန့ၣ်လီၤဒီး ကၠီဖိၣ်ဃဲန့ၣ်လဲၤဝဲန့ၣ်နၤ ကၠီဖိၣ်ဃဲလဲၤ လဲၤလဲၤလဲၤဝဲ တုၤဝဲတၢ်မုၢ်ဃၢ်ခီၣ်လီၢ် တခွ့တခီၣ်န့ၣ်လီၤဒီး ပှၤကၠီဖိၣ်ဃဲန့ၣ်နီၤ လဲၤကျီန့ၢ်ဝဲဒၣ်ဒ်သိးဒီး သ့ၣ်ဒ့ဖးဒိၣ်ဒ့နၤ, ကျီန့ၢ်ဝဲဒၣ်သ့ၣ်ဒ့ဖးဒိၣ်ဒ့ဝံၤလီၤ, ကၠီဖိၣ်ဃဲန့ၣ် ဝံၣ်လီၤဝဲဘၣ်ဘၣ်မၤဝဲဒၣ်ဒ်သိးဒီးပျံၤကွီၤကွးကီၢ်ဒူၣ်န့ၣ်မး, အဝဲကၢလီၤဝဲ ဒါလီၤဝဲဒၣ်ဖံခိၣ်သူ သံထီၣ်ဝဲဒၣ်ဒ်သိးဒီးပျံၤကွီၤန့ၣ်ဝဲတၢ်နံၤညီနၤ, ပှၤဖံခိၣ်သူဘိအီၤဒီးဒုး ကဖးထီညါဒီးကဖးကျၢၤညါဘၣ်ဒီး, ဒီးကၠီဖိၣ်ဃဲမၤလီၤဝဲဝံၤလီၤန့ၣ်နီၤ ကၠီဖိၣ်ဃဲန့ၣ် ဝဲးဘၢဒၣ်သ့ၣ်လၣ်အူဖိတစဲးဖိတမှဲးဖိ, ဒီးခိၣ်ကမူၣ်ဖိတစဲးဖိတမှဲးဖိဝံၤလီၤဒီး ပှၤကၠီဖိၣ်ဃဲန့ၣ် ဟဲက့ၤလီၤနၤ, ဟဲက့ၤကူဝဲကူလံခွံခွံ ခွံခွံလီၤဘျီန့ၣ်, ဖဲဖဲန့ၣ်လီၤန့ၣ်နီၤ ကၠီဖိၣ်ဃဲန့ၣ် ပှၤဟဲက့ၤတုၤလီၤဒီး ဖီထီၣ်က့ၤဝဲဒၣ်မံၤ ဖီထီၣ်က့ၤဝဲဒၣ်ထံနၤ, ဖီထီၣ်မံၤဖီထီၣ်ထံဝံၤဘျီဒုးန့ၣ်, ဘၣ်ဃးလၢကၠီဖိၣ်ဃဲဒီးဖံန့ၣ် အီၣ်က့ၤဝဲဒၣ်ညၣ်လၢ ကၠီဖိၣ်ဃဲကၢ်ဃာ်ဝဲဒၣ် ဃ့ဃ့ဒူၣ်န့ၣ် အိၣ်တဘ့ၣ်ခံဘ့ၣ်သဲး လီၤဒီးအီၣ်ဝဲခံဂၤနၤ အီၣ်ဝဲတတီဖိအီၣ်ဝဲဝံၤလီၤဒီး ပမ့ၢ်ဘၣ်တဲလၢအဖုန့ၣ် ကၠီဖိၣ်ဃဲဖံအီၤဒုးဒီးတၢ်အိၣ်တၢ်လီၢ်ဖဲလီၤ, တဲဝဲဒီးကဲဖံလံနီၤ ဖံဒုး ဟဲအီၣ်မ့ၤအီထံနၤဝံၤလံ တဲဝဲ, အဃိန့ၣ်ဖံဒီးကဟးဆှၣ်ဒီးတၢ်ကဟးကွၢ်တၢ်ထံနီၤ တဲဝဲ, အၢဒီးတဲဝဲဖံဘၣ်နၤမံၤဝဲလဲၣ် သ့လီၤသ့လီၤတဲဝဲ, ဖဲလီၤဒုးအဝဲဒၣ်ကၠီဖိၣ်ဃဲန့ၣ် အဖံန့ၣ်က့ၤလီၤ, အဖံက့ၤလီၤကၠီဖိၣ်ဃဲန့ၣ် အိၣ်က့ၤဝဲဖဲန့ၣ် အိၣ်က့ၤဝဲတဂၤဒီး မ့ၢ်ဘၣ်တဲန့ၣ်န့ၣ်နီၤ အိၣ်ကဒီးဝဲတုၤလၢမုၢ်ဝါထီၣ်နၤဧၢ, ကၠီဖိၣ်ဃဲန့ၣ် အိၣ်ဝဲတုၤလၢမုၢ်ဝါထီၣ်လီၤဒီး တဘျီန့ၣ် ကၠီဖိၣ်ဃဲအဖံဒုးဟဲဂီၤမး, ဟဲဂီၤလီၤဒီး ပှၤဖံထံၣ်ထီၣ်လီၤတဲဝဲဖျီၣ်ဖံလံ, နလဲၤကွၢ်နညၣ်ဝံၤလံဧါ, နလဲၤကွၢ်နပျံၤကွီၤဝံၤလံဧါ တဲဝဲ, နန့ၣ်ကဲထီၣ်ယၤ တဲဝဲဖံတလဲၤကွၢ်ဘၣ်ဒံးဒီး တဲမံကထၢၣ်ပျၢ်မဲာ်ဝံၤခဲလီၤ, အဃိန့ၣ် ဆိကမိၣ်သးအံၤ တကၠိဖိယကလဲၤလီၤ တဲဝဲ, တဲဝဲ, ဖံလဲၤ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 , လဲၤကွၢ်ဒ်နညၣ်ဒူၣ်န့ၣ်အိၣ်ဧါ, နညၣ်ဒူၣ်န့ၣ်မ့ၢ်အိၣ်ဒုး တၢ်ဝဲန့ၣ်ဒုးဘျးလံ တဲဝဲ, ဖံလံ, တဲဝဲဖံတမံၤမ့ၢ်ကလဲၤကွၢ်စးဒ်ဒီး, ပှၤလီၤကၠီဖိၣ်ဃဲန့ၣ် ဖုလီၤထၢၣ်လီၤလဲၤလီၤနၤ, ကၠီဖိၣ်ဃဲလဲၤ, လဲၤလဲၤလဲၤဝဲဘူးကတုၤကွၢ်ကၠိဝဲဒၣ်လၢ ဒ်သိးဒီးဖဲ အညၣ်လီၢ်လီၢ်န့ၣ်နၤဧၢ, ကွၢ်ဝဲအါ, ဘျီညၣ်ပ့ၢ်ထီၣ် ဖျါမးဝဲဖဲးဖဲး ဖဲးဖဲးနၤဧၢ, ဒီးတုၤမ့ၢ်လၢ အညၣ်ဖျါဒီးကၠီဖိၣ်ဃဲဆိကမိၣ်, တၢ်ဒုးန့ၣ်အီၣ်တၢ်လၢၤဘၣ်ကွၢ်, ဟဲ တမံၤန့ၣ်ဝဲကလဲၤကွၢ်လၢပျံၤကွီၤဒ်, မ့ၢ်ပှၤဝဲန့ၣ်ဘျးလံဃီသ့ၣ်မး, ကၠီဖိၣ်ဃဲလဲၤဃီၤဘူးကတုၤလီၤလၢမ့ၢ်ဘၣ် ကၠီဖိၣ်ဃဲကွၢ်ကၠိလၢတၢ်ကနၢထံန့ၣ်ဧၢ, ဘျးတဒုနၤဧၢ, တၢ်န့ၣ်ဘျးဝဲတၢ်မုၢ်ဃၢ်ပှၢ်သံဒုဒီး, ပၢ်နၤတၢ်မုၢ်ဃၢ်တဒုန့ၣ်န့ၣ်နီၤ တၢ်တဲဝဲဒၣ်န့ၣ် ပှၤတၢ်မုၢ်ဃၢ်သူဖိလီၤ, ပှၤမၤတနၢၤဘၣ်တၢ်မုၢ်ဃၢ်ဒု နာ်က့သ့ၣ်ဘၣ်ဒီးဝဲဒၣ် တၢ်သွၣ်ခိၣ်ကစၢ် ဖံသးပှၢ်ခိၣ်ဆူၣ်န့ၣ် ယူၤဝဲတတဲဒီး ခိၣ်သူတဘိမးယူၤတတဲဘၣ်. ဖဲဖဲန့ၣ်လီၤ ပှၤဝဲထံၣ်ဃီၤကၠီဖိၣ်ဃဲလီၤဒီး အ့နၤကွၢ်ကၠီဖိၣ်ဃဲလၢစုလိၤဒီး အိၣ်ဒီးဃဲၤဖးဒိၣ်တဘ့ၣ်ဒီး ပှၤပျံၤဝဲဒီး ကစံၣ်ဖျ့ဖျိဝဲဖဲနၤ ကစံၣ်နာ်က့သ့ၣ်ဒီးအတၢ်န့ၣ် လဲၤတတုၤက့ၤတတုၤနီၤလိၤဒီး အတၢ်န့ၣ်တၢ်ပျံၤတဘိန့ၣ် ကၢဃာ်သးဒီးသ့ၣ်လီၤဒီး အဝဲဘၣ် အိၣ်ဝဲဖဲန့ၣ်နၤ. ပှၤနၤတဘျီန့ၣ် စံၣ်ဝဲဒီးတၢ်ဘှံးအသးလီၤဒီး ကၠီဖိၣ်ဃဲဟဲဖြီ ဖြီဖြီဖြီလီၤ ပှၤဟဲဘိကတုၤနၤဧၢ. ကၠီဖိၣ်ဃဲဟဲဘိကတုၤလီၤန့ၣ်နီၤ ပၢ်ဘျီန့ၣ် သရၣ်တဲထီၣ်တၢ်ဒီး တဲဝဲအ့ ခွါဧၢ မၤယဲအံၤတဂ့ၤ မၤယဲအံၤတဂ့ၤ တဲဝဲနၤခွါ ပှၤဝံသးစူၤလီၤ တဲဝဲ ယသံတဘူၣ်ဒံးဘၣ် တဲဝဲ. ကၠီဖိၣ်ဃဲတဲသံဝဲလဲၣ် ဒီးနဟဲအီၣ်ယညၣ်န့ၣ် လၢတဘျီခံဘျီတဲဝဲ. အဃိန့ၣ်ဒီး ယၤယဘၣ်မၤနၤ ယဘၣ်မၤအီၣ် မၤအီၣ်နးနးတကျံၤလီၤ နသ့ၣ်ညါယၤ. ပှၤကညီတဂၤဘၣ်ဃုအီၣ်ဃုအီန့ၣ် တဂၤလၢကစၢ်နီၢ်ခိအဂီၢ်န့ၣ် ဘၣ်ဃုအီၣ်ဃုအီနးမးတဲဝဲ. နဟဲအီၣ်ယညၣ်န့ၣ် တတဲယၤဘၣ်. နအီၣ်ဒီးအီကွၢ်ဖဲတစဲးဖိတမှဲးဖိဒီး နသဲးဝဲဒ်ခဲလၢာ်ကၠီပျီ တမၤသံနၤဘၣ်ဒုးသ့ဝဲလဲၣ်နၤ ကၠီဖိၣ်ဃဲတဲ. အိ မ့မ့ၢ်လၢတၢ်မုၢ်ဃၢ်ဒုန့ၣ်န့ၣ် နီၢ်တဘျီန့ၣ်ဒုး တဲဝဲကဲ ခွါဧၢ နီၢ်ဝံသးစူၤလီၤ တဲဝဲအံၤ ခဲကဲန့ၣ် နပာ်ယၤလၢကၠီ ယဲယကပာ်နၤလၢပုၢ် တဘျီတခီၣ်နမ့ၢ်လိၣ်ဘၣ်တၢ်မၤစၢၤန့ၣ် တဲဝဲ ယၢၤဒီးဘၣ်ယမံၤနီၢ် ယကမၤစၢၤနၤဒၣ်ဝဲ တလိၣ်နသူၣ်ကိၢ်သးဂီၤတၢ်နီတမံၤဘၣ်. တၢ်မၤစၢၤန့ၣ် ယမၤစၢၤနၤသ့လီၤ ဖဲအသ့န့ၣ်တဲဝဲ. ကၠီဖိၣ်ဃဲဆိကမိၣ်ဒီး မ့ၢ်ယၤ တၢ်မုၢ်ဃၢ် တၢ်မုၢ်ဃၢ်ကမၤစၢၤလၢယၤ နတဲဝဲနၤန့ၣ် တၢ်စိတၢ်ကမီၤအိၣ်ယဲလဲၣ်တဲဝဲ. တဲပျးလီၤ နဂ့ၢ်နကျိၤစဲးတဲဝဲ. ပှၤတၢ်မုၢ်ဃၢ်ဒုန့ၣ် တဲအီၤကဲနီၤ ဘၣ်ဃးလၢယၤန့ၣ် ယအိၣ်ဝဲဒၣ်လၢ သယါမ့ၢ်အခီၣ်ထံးလီၤတဲဝဲ. ကၠီဖိၣ်ဃဲဆိကမိၣ် တၢ်မုၢ်ဃၢ် တၢ်မုၢ်ဃၢ် အိၣ်လၢသယါမ့ၢ်ခီၣ်ထံးသံယလဲၣ်နၤ. တဲဝဲ တၢ်လၢယၤအံၤန့ၣ်နီၤ ယကဲဝဲဒၣ် တၢ်မုၢ်ဃၢ်တဒုလၢအသူၣ်ဂ့ၤအသးဝါလီၤ. အဃိန့ၣ်န့ၣ် ယအိၣ်ဝဲဒၣ်လၢသယါမ့ၢ်ခီၣ်ထံးဒီး ယကဲန့ၢ်ဝဲဒၣ်သယါမ့ၢ်အပျဲၢ်လီၤ. တလိၣ်နသူၣ်ကိၢ်သးဂီၤဘၣ်တဲဝဲ. နမ့ၢ်လိၣ်ဘၣ်တၢ်မၤစၢၤတမံၤလၢ်လၢ်န့ၣ် ယကမၤစၢၤနၤ. ဒီးနမ့ၢ်လီၤဘၣ်တၢ်ကီတၢ်ခဲတမံၤဂ့ၤတမံၤဂ့ၤန့ၣ်တဲဝဲ ယမ့ၢ်ထံၣ်ကၠိလီၤဆိန့ၣ် ယကဟဲတဲကျၢၤဆိနၤ တဲအီၤ. တၢ်တဲကၠီဖိၣ်ဃဲန့ၣ် ဝဲကၠီဖိၣ်ဃဲကနၣ် ဝဲတချုးလၢတၢ်အၢမ့ၢ်တဘၣ်ဒံးယၤဘၣ်, ဝဲမ့ၢ်တဲဆိယၤဒီး ဂ့ၤလၢယဂီၢ်ဖးဒိၣ်ညါမုၢ်နၤ. အၢ တဲဝဲ, မ့မ့ၢ်ကဲန့ၣ် နတၢ်အၢၣ်လီၤဒီး ယတၢ်အၢၣ်လီၤန့ၣ် လၢပှဲၤလံမ့ၢ်ယၤအံၤ, ခဲဒ်တမၤသံနၤလၢၤဘၣ်. နာ်က့သ့ၣ်ဒ်သိးနတၢ်အၢၣ်လီၤန့ၣ် နဘၣ်မၤန့ၢ်ယၤမ့ၢ်လၢပှဲၤ. အၢ တဲဝဲတဘၣ်နီတမံၤဘၣ်နီၤ, ကၠီဧၢ, တၢ်ကိးလၢကၠီဒီး, ကၠီဧၢ တဲဝဲ, နမ့ၢ်လိၣ်ဘၣ်တၢ်တမံၤဂ့ၤတမံၤန့ၣ် နယၢၤထီၣ်ဘၣ်ယၤနီၤ, ယကမၤစၢၤနၤဒၣ်ဝဲ. အၢဒီး ဖဲလီၤကၠီဖိၣ်ဃဲန့ၣ် ဃဲလီၤက့ၤဝဲဒၣ် ဘၣ်ဃးလၢအပျံၤကွီၤတဘိနၤဧၢ. ကၠီဖိၣ်ဃဲဃဲလီၤက့ၤဝဲဒၣ်ဖံသးပှၢ်ခိၣ်ဆူၣ်တဘိန့ၣ်ဝံၤလီၤဒီး ဘၣ်ဃးလၢတၢ်မုၢ်ဃၢ်တနံၤန့ၣ်နီၤ ဖီၣ်ဃုာ်ဝဲဒၣ်ကၠီဖိၣ်ဃဲဝံၤလီၤဒီး အိၣ်နၤ တဘျီန့ၣ် က့ၤခံကဒၢလီၤမၢ်တၢ်သီၣ်တၢ်ဖးအူဒီး တၢ်ကပီၤထီၣ်လၢမူခိၣ်န့ၣ်ဆှံ, ကၠီဖိၣ်ဃဲကွၢ်ထွဲခံန့ၣ် လီၤမၢ်န့ၣ်နၤ, လီၤကၠီဖိၣ်ဃဲအီၤဒီးဝံထီၣ်ဝဲဒၣ်ဒီးအညၣ်ခါန့ၣ်နၤ ဟးက့ၤလီၤ. ကၠီဖိၣ်ဃဲဟးက့ၤတုၤဘျီဒီး ပှၤဖံတဲအီၤဖဲလီၤဖံလံ, ပလဲၤဘျီလီၤမၢ်ညီကၠီဖိမုၢ်, တဲလီၤမၢ်ကၠီတဲဝဲဖံ, ဒီးဖဲလီၤ နညၣ်အိၣ်ဧါ, ညၣ်အိၣ်တဲဝဲဖံ, ဒီးလၢနပျံၤကွီၤမး ဘၣ်ယၤ, ဘၣ်တဲဝဲဖံ, ဒီးအဖံတဲအီၤဒီး နတၢ်န့ၣ်ဒီးဘၣ်မနုၤလီၤ တထံၣ်မနုၤဟးက့ၤကၠီမုၢ်, အါ တဲဝဲဖံ ဘၣ်တၢ်မုၢ်ဃၢ်ဃးသံဒုတဲဝဲ, အ့ အတၢ်ကပာ်ယၤလၢအဝဲဒၣ် ကၠီ ယၤဒ်ဘၣ်ပာ်လၢဒ့ဖိ, တဲဝဲဒၣ်လၢယမ့ၢ်လီၤဘၣ်တၢ်ကီတၢ်ခဲန့ၣ် ကမၤစၢၤယၤ, တဲဝဲဒၣ်လၢတချုးလၢတၢ်ကီတၢ်ခဲ ဟဲဘၣ်ယၤဒံးဘၣ်န့ၣ် တဲဝဲလၢ အကတဲဆိယၤ, အဃိန့ၣ် ယကွၢ်ဒီး တၢ်တခါဒီးကဲယံၤတဲဝဲ, အဃိန့ၣ် ပပာ်လီၤသးလၢဒီပုၢ်ဒီဝဲၢ်လီၤဒုဒီး အဝဲန့ၣ်ယပျၢ်က့ၤအီၤမုၢ် တဲဝဲဖံဧၢ, အိ ဖံကနၣ်ဝဲတဲဝဲပှၤဖံလံ, ဂ့ၤလံ ဂ့ၤလံ, နတၢ်မုၢ်ဃၢ်န့ၣ်ဒု တဒုန့ၣ်ဒု ပှၤ တဆိဘၣ်မုၢ်တဲဝဲ, အတၢ်ကူၣ်ဘၣ်ကူၣ်သ့မ့ၢ်အိၣ်တမီၢ်န့ၣ်ဒု နပျၢ်က့ၤအီၤကဲလီၤ တဲဝဲဖံလံ, အၢဒီးဖံ, ဒီးယကနၣ်ဒီးဂ့ၤလၢယဂီၢ်ယဲ, အဃိန့ၣ်ယၤဒီး ဒီပုၢ်ဒီဝဲၢ်တအိၣ်ယဘၣ်, ဒီးပာ်ယၤလၢကၠီဒီးဂ့ၤ ပာ်လီၤလၢပုၢ်ဒီးဂ့ၤလီၤ, အၢဒီးမ့ၢ်မး, ပှၤဖဲလီၤကၠီဖိၣ်ဃဲန့ၣ် နီတဘျီန့ၣ်, ပှၤဝဲမၤကဆှီက့ၤဝဲဒၣ်ညၣ်အံၣ်ညၣ်ဆံၣ်ခီခီ, အဝဲန့ၣ်တဲသကိးဒၣ်တၢ်ဒီးဖံတခီခီ ဖီထီၣ်မံၤခီခီ, တစိၢ်ဖိလီၤ ပှၤမ့ၢ်မံထံမံလီၤ, ကၠီဖိၣ်ဃဲန့ၣ်န့ၣ် နမၤဘၣ်လၢၤလဲၣ်နီၤ, အီတကိးတဲတကိးဝဲဒၣ်တၢ်ဒီးအဖံဒီးန့ၣ် မ့ၢ်ဘၣ်တဲန့ၣ် ပှၤအီတကိးတဲတကိးဝဲဝံၤလီၤ, မ့ၢ်ဘၣ်တဲလၢကၠီဖိၣ်ဃဲန့ၣ်နီၤ တဘျီဒီး တုၤလၢမုၢ်ဟါလီၤကဒီးနီၤ, တၢ်အံၤန့ၣ်တနံၤဒီးတနံၤဒီး ကၠီဖိၣ်ဃဲန့ၣ် မၤအီၣ်မၤအီဝဲကဲလီၤမး, အတၢ်န့ၣ် တုၤလၢမုၢ်ဟါလီၤဒီး ကၠီဖိၣ်ဃဲန့ၣ် အဖံန့ၣ်က့ၤကဒီး, ကၠီဖိၣ်ဃဲအဖံက့ၤဘျီဒီး ပှၤမ့မ့ၢ်လၢအဝဲဒၣ်ကၠီဖိၣ်ဃဲန့ၣ် တီလီၤတမံၤကဒီးနၤ, မံဝဲတုၤလၢမုၢ်ဝါထီၣ်လီၤ ကၠီဖိၣ်ဃဲန့ၣ်န့ၣ် လၢတချုးဟဲက့ၤဘၣ်လၢအလဲၤကွၢ်ဝဲဒၣ် အပျံၤကွီၤန့ၣ် အဝဲဆဲးလီၤပာ်ဝဲဒၣ်မိၢ်မိၢ်နီၢ်နီၢ်လီၤ. ဒီးဖဲန့ၣ်ဒီးတုၤလၢမုၢ်ဝါထီၣ်လီၤဒီးအဖံဟဲဒီးလံ. အဖံန့ၣ်ဟဲအိၣ်တကိးဝဲဒၣ်လံၤခွါကိးဂီၤဒဲးလီၤဘၣ်ဒီး အဖံဟဲတုၤလီၤပှၤတဲအီၤဖဲလီၤဖံလံ, နလဲၤကွၢ်ညၣ်ဝံၤဒီးလံဧါ. အါ တဲဝဲဖံတလဲၤကွၢ်ဘၣ်ဒံးဘၣ်, ကၠီဖိၣ်ဃဲဒုးဘၣ်ဒီးဒုးတၢ်ကိၢ်တၢ်ဂီၤတအိၣ်ယံၤဘၣ်နီၤ, ဘၣ်ဒီးအီၣ်မ့ၤတဂီၤယံၤဘၣ်ပှၤန့ၣ်. ဖဲလီၤဒီးတဲဝဲအၢဒီးဖံလံဒီး တၢ်နကလဲၤကွၢ်စံးလီၤ, ဒီးနပျံၤကွီၤမး တဲဝဲ, နဆဲးလီၤဒံးဧါ. အါ တဲဝဲဖံဆဲးလီၤဒုးဆဲးလီၤဒံး. အၢဒီးတဲဖံလံဒီး နမ့ၢ်ဆဲးလီၤဒီးအံၤ တမံၤတမံၤဒီး ဖဲလီၤ နကလဲၤကွၢ်နတၢ်စံးလီၤ. အၢ တဲဝဲဖံဒီး သ့ၣ်ညါ မ့ၢ်ဘၣ်လဲၤဒီးကလဲၤယၤ ခဲခဲအံၤ. အၢဒီး ပှၤဖံလီၤဘၣ်လံ တဲဝဲဖံလံ နလဲၤကွၢ်ဆိဒံး. ဖဲလီၤန့ၣ် အဝဲကၠီဖိၣ်ဃဲန့ၣ်လဲၤဝဲန့ၣ်, ကၠီဖိၣ်ဃဲဝံၤထီၣ်ဒီးကုဖျၢၣ်နီၤ အဝဲလဲၤလဲၤလဲၤဝဲတုၤလီၤကွၢ်ကၠိဒၣ်လၢအယံၤဒီးလံနီၤ. ကွၢ်ကၠိဝဲအီၣ် အညၣ်န့ၣ်ပ့ၢ်ထီၣ်အိၣ်မုာ် တဘ့ၣ်ခံဘ့ၣ်နၤဧၢ. ဖဲလီၤဒီးကၠီဖိၣ်ဃဲန့ၣ်လဲၤနၤ, ကၠီဖိၣ်ဃဲလဲၤတုၤလီၤဒီး ကၠီဖိၣ်ဃဲ ဖီထီၣ်ဝဲအညၣ်န့ၣ် ဖီထီၣ်ဝဲညၣ်ဒီးဆွံလီၤက့ၤဝဲ တွံၢ်လၢကဝူၤတဘ့ၣ် တဘ့ၣ်တဘ့ၣ်တဘ့ၣ်ဝံၤလီၤဒီး ကၠီဖိၣ်ဃဲဆိကမိၣ် တၢ်အံၤမ့ၢ်တၢ်အီၣ်ညၣ်တအိၣ်လၢၤဘၣ်ကွၢ်, အါတမံၤတမံၤဒုး ကလဲၤကွၢ်ကဒ်နၤ, လၢအဝဲဒၣ် ယဒိးလီၤတၢ်အလီၢ်န့ၣ်မ့ၢ်အဝဲ ဘၣ်တမံၤမံၤဒံးဧါ. လီၤကၠီဖိၣ်ဃဲလဲၤနၤ, လဲၤဝဲဘူးကတုၤနီၤ ကၠီဖိၣ်ဃဲကွၢ်ကၠိဝဲလၢအအံၤန့ၣ်, မ့ၢ်ဝဲလဲၣ်နၤ, တၢ်န့ၣ်အဖျါထီၣ်ဝဲဒၣ်လၢ မီသိၣ် မီက့ၤတဒုနၤ, ကွံာ်လံာ်ပာ်ကၠါကယါနၤ, ပှၤဘီသိၣ်တဒုန့ၣ်ဒုး အတၢ်န့ၣ်ဒီး ဂဲၤပျုၢ်ဂဲၤဆးလဲၤလါနၤ, ဂဲၤပျုၢ်ဂဲၤဆးဝဲန့ၣ် ဘၣ်ဒီးဒုး တနၢၤဝဲဒၣ် ဖံသးပှၢ်တၢ်ခိၣ်သူတဘိဘၣ်နီၤ. ဒီးကၠီဖိၣ်ဃဲဒုးထံၣ်လၢဘီသိၣ်လီၤ တၢ်ဘီသိၣ်ညီ အီၣ်တၢ်ဒီး လီၤကၠီဖိၣ်ဃဲထုးထီၣ်ဝဲဒၣ်ဃဲၤပၢ်ဝါပာ်လီၤဝဲဒၣ်ကုဘျီညါအံၤ, အဘီသိၣ်ဒုးမၤသးချ့ကဲး, ကၠီဖိၣ်ဃဲပာ်လီၤဝဲကုဝံၤလီၤ ကၠီဖိၣ်ဃဲလဲၤဃီလံနၤ, ဃဲၤပၢ်ဝါတဘ့ၣ် လဲၤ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 မ့ၢ်လၢဘီသိၣ်ဒုးန့ၣ်န့ၣ် နထံၣ်ဒီးကၠီဖိၣ်ဃဲန့ၣ်ပၢနၤ, ပျံၤဘီၣ်ကၠီဖိၣ်ဃဲဒီး စံၣ်ဖျ့ဖျိဝဲတပူၤလၢၤတဘျီန့ၣ်, ဝဲအိၣ်ဝဲဃဲကလးဖဲန့ၣ်, ကၠီဖိၣ်ဃဲလဲၤဘီကတုၤ ကၠီဖိၣ်ဃဲတယါထီၣ်ဝဲဒၣ်ဃဲၤနၤဧၢ, ကၠီဖိၣ်ဃဲတယါထီၣ်ဃဲၤလီၤ ကၠီဖိၣ်ဃဲတဲအံၤ နၤဝဲဒုး နဘၣ်ဒီးယဖံ အပျံၤကွီၤဘၣ်ဒီးပျံၤကွီၤလံဒုး နကမှဲဝဲ နကသံဖဲလီၤဝဲ, ကၠီဖီၣ်ဃဲတယါထီၣ်ဃဲဒီး လၢတယါထီၣ်ဃဲန့ၣ်နီၤ ဘီၣ်သိၣ်ဒုန့ၣ် ပှၤကွၢ်ဝဲအ့ ပှၤဝဲဒုးကမၤတၢ်တပှၢ်ကတၢၢ်ဒီး ဖိၣ်ဃဲတဂၤအံၤ အံၤဝဲဒုးအဝဲတဲထီၣ်တၢ်လီၤနီၤ တဲဝဲအ့ ကစၢ်ဧၢ ပှၤဝံသးစူၤ တဲဝဲ ကျီသံယၤတဂ့ၤဒိၣ် အါ ကၠီဖီၣ်ဃဲတဲ တကျီသံနၤကလဲၣ်နၤ, နကဲဘီၣ်သိၣ်ဒီး တဲဝဲ နကဲတၢ်အၢတၢ်သီဒီး တၢ်မၤသံနမၤဒုးသ့ဝဲလဲၣ် တဲဝဲ, အါ တဲဝဲ ဝံသးစူၤလီၤ တဲဝဲ, ခွါဖိၣ်ဃဲ ကစၢ်ဖိၣ်ဃဲဧၢ တဲဝဲ, မၤသံယၤတဂ့ၤ တဲဝဲ, ယၤအံၤန့ၣ်နီၤအံၤ ဖဲပှၢ်တက့ၢ်န့ၣ် တဲဝဲ, ယကဲဝဲဒၣ်ပှၢ်ကစၢ်လၢအဒိၣ်ကတၢၢ်လီၤ တဲဝဲအံၤ, အံၤ နမ့ၢ်မၤသံယၤဒုး ဘၣ်ဃးလၢဆၣ်ဖိကီၢ်ဖိဒုး တဲဝဲဒုး ကဟးအ့ၣ်လိာ်သး ကဟးဝၤလိာ်သး တဲဝဲ, နီၢ်ကသံမုၢ်သံဖျိး ကဟးစံၣ်လၢန့ၣ်ဒုးလ့ဒုးလီၤ တဲဝဲ, ယၤဒုးယကဲဝဲဒၣ်ကစီၤပၤလီၤ တဲဝဲ မ့ၢ်တဲန့ၣ်, ပှၢ်ဘီၣ်သိၣ်ဒုးဘၣ်ဒီးဒုးဖးန့ၢ်လီၤ, ဒီးမ့ၢ်လီၤ ကၠီဖီၣ်ဃဲကနၣ်တၢ်ယၢ်ခီယၢ်ခီဟ့ၣ်နၤ, ဘီၣ်သိၣ်ဒီးကဲလၢစီၤပၤမ့ၢ်ဝဲလဲၣ်နၤ, တၢ်အံၤတၢ်ဒိၣ်ကတၢၢ်န့ၣ် လၢအဝဲ ခ့ယုၢ်ဒီး ဘီၣ်သိၣ်ဒုးတဲဒီးလၢကဲကစီၤပၤဒီး တဲဝဲအါ ဘီၣ်သိၣ် နတဲလံၣ်အီၣ်ဒၣ်ဃီ တၢ်ဒိၣ်ကတၢၢ်တၢ်ကဲစီၤပၤန့ၣ် ကဲဝဲဒၣ်ခ့ယုၢ်မ့ၢ်ဧါ, အါ တဲဝဲ ခ့ယုၢ်ဒုးမ့ၢ် တဲဝဲ, နာ်က့သ့ၣ်န့ၣ်န့ၣ်နီၤ ဖဲပှၢ်တဘ့ၣ်န့ၣ် ခ့ယုၢ်တအိၣ်ဘၣ် တဲဝဲ, တၢ်ဒိၣ်ကတၢၢ်န့ၣ်ယၤလီၤ တဲဝဲ, နီၢ် ယဖိယလံၤဒုး တုၤလၢယမ့ၢ်သံဒုး ဝဲဒုး ဟးဝဲတဘၣ်က့ၤဝဲတဘၣ်လၢၤဘၣ် တဲဝဲ, ယဘၣ်ပၢဃာ်ဝဲဒၣ်ပှၢ်ဖးဒိၣ်တဘ့ၣ်လီၤ တဲဝဲ, ကစၢ်ဖိၣ်ဃဲဧၢ, ပှၤဝံသးစူၤ တဲဝဲ မၤသံယၤတဂ့ၤ နပျၢ်က့ၤယၤ, နမ့ၢ်ပျၢ်က့ၤယၤန့ၣ်နီၤ နမ့ၢ်လိၣ်ဘၣ်တၢ်မၤစၢၤတဘျီဂ့ၤတဘျီဂ့ၤန့ၣ် တဲဝဲ, နယၢၤထီၣ်ဘၣ်ယမံၤအံၤ ယကတုၤလၢနအိၣ်တဘျီဃီလီၤ တဲဝဲ, ဝါ ဖိၣ်ဃဲကနၣ်ဝဲအဂ့ၤ, တၢ်ဂ့ၤဒီးကဲ တဲဝဲ, ဆိကမိၣ်ဝဲ, ဒီးမ့ၢ်မၤသံဒီးခဲကီးဒီး မ့ၢ်ကဲဒီးတၢ်ဒိၣ်တၢ်ထီယၤ ခဲကီးဒီး ကဒဲတိၢ်ကဒဲဘၣ် ကၠီဖီၣ်ဃဲဆိကမိၣ်, ပှၤ လၢကၠီဖီၣ်ဃဲတဲ, မ့ၢ်အိၣ်ဒ်သိးနတၢ်တဲဒုးတလိၣ်ဘၣ်နီၤ, မ့ၢ်ကဲန့ၣ် ယမ့ၢ်လိၣ်ဘၣ်တၢ်မၤစၢၤတဘျီန့ၣ် ယမ့ၢ်ယၢၤထီၣ်ဘၣ်နမံၤလၢ ဘီၣ်သိၣ်ဧၢ, ဟဲလၢယအိၣ်န့ၣ် နဟဲတုၤလီၤမ့ၢ်ဧါ နဟဲလီၤမ့ၢ်ဧါ, အါ တဲဝဲ ဟဲလီၤဘၣ်နီတမံၤဘၣ် ကစၢ်ဖိၣ်ဃဲနီၤ, ဒ်သိးနလိၣ်ဘၣ် ဒ်သိးနလီၤဘၣ်တၢ်ကီတၢ်ခဲ, နမ့ၢ်တဲယၤ ယမၤစၢၤနၤ မ့ၢ်သ့န့ၣ်လိၣ်ဘၣ်, ယကမၤစၢၤနၤကိးဘျီဒဲးလီၤ တဲဝဲ, တလိၣ်နကိၢ်သူၣ်ဂီၤသးတၢ်နီတမံၤဘၣ်. ဖဲလီၤကၠီဖီၣ်ဃဲန့ၣ် ဃဲၣ်လီၤက့ၤဝဲဒၣ်ပျံၤန့ၣ်, ဃဲၣ်လီၤက့ၤဝဲဒၣ်ပျံၤလီၤဒီး ဘၣ်ဃးလၢဝဲဒၣ် ဘီၣ်သိၣ်တဒုန့ၣ် စံးဘျုးစံးဖှိၣ်ဝဲဒၣ်ကၠီဖီၣ်ဃဲဝံၤလီၤဒီး ဘီၣ်သိၣ်တဒုဃၣ်လီၢ်ခံဒီးက့ၤဒီးဝဲနၤ, က့ၤဒီးလီၤမ့ၢ်လၢကၠီဖီၣ်ဃဲဒုးအါ ဘျီန့ၣ် ကၠီဖီၣ်ဃဲဆဲးလီၤကဒီးအပျံၤကွီၤဃဲ, ဆဲးလီၤဝဲပျံၤကွီၤဝံၤလီၤ ကၠီဖီၣ်ဃဲန့ၣ် ဟးက့ၤလီၤနၤဧၢ, ဝဲဟးက့ၤတုၤဘျီဒီး ပှၤဖံကၠီဖီလီၤဖံ, န့ၢ်အီၣ်ညၣ်, အါ န့ၢ်ဝဲ န့ၢ်ဝဲ တဲဝဲဖံ န့ၢ်ဝဲ, တဲမ့ၢ်န့ၢ်ဒီး ပှၤဖံအိၣ်ခိးနၤဒီး လီၤမၢ်တမီၢ်ဂီၤ တဲဝဲ, ဒီးဒၣ်ဒီး နပျံၤကွီၤမၤသးအံၤလီၤ ကဲထီၣ်ယၤ အါ တဲဝဲဖံ, ကဲထီၣ်, ကဲထီၣ်ဘီၣ်သိၣ်ဖးဒိၣ်ဒုတဲဝဲ, ဒီးနက့ၤကၠီအီၣ်ဘီၣ်သိၣ်ညၣ်ဃီ တဲဝဲဒၣ်အံၤ, အါ တဲဝဲဖံ ဘီၣ်သိၣ်ဒုဒု ဟဲက့ၤကၠီအီၣ်ညၣ်မးနၤ တဲဝဲ, ပှၤတၢ်တဲအါတယၤဒီး တဲဝဲဒၣ်လၢ ပှၤတဘ့ၣ်န့ၣ်ဒု ကဲဝဲဒၣ်ဘီၣ်သိၣ်ကစၢ်လီၤ တဲဝဲနီၤ, အဝဲမ့ၢ်တအိၣ်ဘၣ်ဒီး အဖိအလံၤန့ၣ် ပှၤလီၤဂာ်ဒ်သိးဒီး တၢ်န့ၣ်အိၣ်မူတသ့ဘၣ်ဂီၢ် သ့ၣ်ညါဘၣ် တဲဝဲဖံ, နီၢ်ကဟးအ့ၣ်ကဟးဝါလိာ်သးနီၤ, အဃိန့ၣ်ဒီး ယတဟဲက့ၤကၠီမုၢ် တဲဝဲဖံ, ယပျၢ်က့ၤညီမုၢ် အီ တဲဖံလံ နပျၢ်က့ၤဧါ, ဖံတဲအီၤကဲဖံလံ, နပျၢ်က့ၤဂ့ၤလီၤ တဲဝဲဘီၣ်သိၣ်ဒုန့ၣ်ဒု, ဒ်သိးဒီးအတဲဝဲအသိးဒုမ့ၢ်လီၤ, ပှၤန့ၣ်ဒု ကဲဝဲဒၣ်ပှၢ်ကစၢ်ဖးနါလီၤ ဖဲန့ၣ်အီၤန့ၣ်, တၢ်ဒိၣ်တၢ်ထီကတၢၢ်လီၤဖဲန့ၣ်, ဒီးဖဲန့ၣ်လီၤဒီး ပှၤနီၤ ကၠီဖီၣ်ဃဲဒီးဖံန့ၣ်နီၤ, တဲတကိးဒၣ် မ့ၢ်လၢကၠီဖီၣ်ဃဲအီၤဒုဒီး တဲခီခီဖီဒီးတၢ်ပၢၢ်ဒီးညၣ်အ့ၣ်ခီခီနီၤ ကၠီဖီၣ်ဃဲန့ၣ် မၤဝဲတတီၤဖိဒီးမ့ၢ်ဘၣ်တဲန့ၣ်လီၤ, မ့ၢ်မံထံမံဒီးကၠီဖီၣ်ဃဲန့ၣ် အိးထီၣ်လၢနၤဧၢ, ကၠီဖီၣ်ဃဲအီၣ်ဝဲဝံၤလီၤဒီး ပှၤအံၤနီၤ တဘျီန့ၣ်တဲဘၣ်ဝဲဒၣ်အဖံန့ၣ်, ပှၤဖံ, ဒီးတဲဝဲဒီး ဘၣ်ဃးလၢနခိၣ်သူတဘိန့ၣ်နၤ တဲဝဲ ဒီးမ့ၢ်အကၠိကမီၤဒိၣ်ဒၣ်လဲာ် တဲဝဲဖံ, တဲဖံတဲအီၤဒီးဖံလံနီၤ မၤနဘၣ်ဘၣ်တဲဝဲ, ဒီးဖံဒီးကဲဝဲဒၣ် တၢ်သံဒိၣ်မးတဲ တၢ်သံဒိၣ်ကစၢ်ကစီၤပၤလီၤတဲ, ကစီၤပၤမုၢ်ပှၢ်ဒီကညါတဲဝဲ, အဃိန့ၣ်တၢ်လၢအကၢ်န့ၣ်ဖံဒုးအိၣ်ဒီဒူၣ်ဒီထၢလီၤတဲဝဲ, အဃိန့ၣ်ဒီးဖံလံနီၤ, ဘၣ်ဃးလၢအဝဲဒၣ်ယၤအံၤဒုး ကၠိကမီၤဒုးဒိၣ်ဝဲသု တဲဖံလံ, တၢ်လီၢ်တၢ်သွၣ်ခိၣ်ဖးလဲၢ်တဘ့ၣ်တၢ်ကဲဝဲဒၣ်ဖံဒိၣ်ကတၢၢ်လီၤ, အဃိန့ၣ်ဖံဒုး ခိၣ်ဆူၣ်တဘိန့ၣ်နီၤ ကၠိကမီၤဒိၣ်ဝဲသု တဲဝဲဖံလံ, ဒီး ပှၤကၠီဖီၣ်ဃဲန့ၣ် တဲသကိးဝဲဒၣ်တၢ်ဒီးအဖံန့ၣ်နၤဧၢ တဲသကိးဝဲဒၣ်တၢ်ဒီးအဖံန့ၣ် တတီၤဖိလီၤဒီး မ့ၢ်ဘၣ်လၢဖံန့ၣ်မ့ၢ်ဘၣ်တဲန့ၣ် မုၢ်ဟါလီၤဒီးက့ၤကဒီးလီၤနၤ. အဖံန့ၣ်က့ၤဘျီ မ့ၢ်လၢကၠီဖီၣ်ဃဲန့ၣ် အိၣ်ကဒီးဝဲတဂၤန့ၣ်နၤဧၢ. ကၠီဖီၣ်ဃဲန့ၣ်န့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် အိၣ်ဝဲဒၣ်န့ၣ်အပှၢ်နၤ. ဘၣ်ဒီးဒုးအတၢ်န့ၣ် တၢ်ဘၢၣ်စၢၤဖဲန့ၣ်ဒီး အဟုသးန့ၣ်ကလၢနီၤ လၢအသူၣ်အီၣ်တၢ်ဖျးအီၣ်ဒၣ်ဟီဒုးန့ၣ် ဘၣ်သ့ၣ်သ့ၣ်န့ၣ်နီၤ တၢ်န့ၣ် ဘုဟုဒုး အခါတဘၣ်ဒံးဘၣ် လၢကဘၣ်အီၣ်ကဘၣ်အီ လၢကဘၣ်ကိးဝဲန့ၣ် ဒီးလီၤကၠီဖီၣ်ဃဲန့ၣ် ဆိကမိၣ်ဝဲ ကဘၣ်လဲၤလီၤဂီၢ်လၢဒူပူၤသဝီပူၤဒံးဧါဒီး နတၢ်အံၤ ဆိကမိၣ်ဒီးတလဲၤဘၣ်နီတဘျီလၢၤက့ဘၣ်. အဃိကလဲၤဃ့အီၣ်ကွၢ် တဝီသးပှၢ် အဟုသးနီတစဲးဖိတမှဲးဖိဟဲ. ဖဲဖဲန့ၣ်လီၤဒီး ကၠီဖီၣ်ဃဲန့ၣ်နီၤ တဝံခိၣ်ဒိၣ်ခံဃၢၤဘၣ်. ပှၤန့ၣ်ဝံထီၣ်ဝဲဒၣ်ဒီးကုတဖျၢၣ် ကၠီထီၣ်ဒီးဃဲၤထိးလံာ်တဘ့ၣ်နီၤ. ပှၢ်နီၤ ကၠီဖီၣ်ဃဲန့ၣ် လဲၤလီၤလၢသဝီပူၤလီၤနၤ. လဲၤလီၤလၢသဝီပူၤလီၤဒီး ပှ့ၤ ပှၤကွၢ်ကၠီဖီၣ်ဃဲအုၣ်လီၤ. ဘၣ်ဒုဘၣ်ဒ့ရၤလၢဘျီညါအံၤ အိၣ် ဖးန့ၢ်မုာ်ပှၤဒိၣ်ပိာ်ခွါဘျီညါအံၤ, ပှၤတတဲဖိတဲအါဘၣ်, လီၤကၠီဖီၣ်ဃဲန့ၣ် တလဲၤလၢပှၤဂုၤပှၤဂၤဟံၣ်ဘၣ်, ဝဲလဲၤဝဲဒၣ်လၢသဝီသးပှၢ်ဟံၣ်အီၤပှၤန့ၣ်, ဒီးဝဲလဲၤ လဲၤလဲၤလဲၤဝဲတုၤဘျီဒီး သဝီသးပှၢ်န့ၣ် လိလီၤဝဲဒၣ်အဘုဖိဟုဖိဖဲ တၢ်တခွ့ၣ်တခီၣ်န့ၣ် ဒီဒူၣ်ညါနၤဧၢ. မ့ၢ်ကၠီဖီၣ်ဃဲန့ၣ် အသူၣ်ဘုသူၣ်ဟုန့ၣ် မ့ၢ်အသူၣ်ဝဲနီၤကးဂီၤသ့ၣ်ညါဘၣ်, ပှၤဝဲပှၤကိးလံဒီးတၢ်တဘၣ်ကိးဒံး. ဖဲဖဲလီၤဒီး ကၠီဖီၣ်ဃဲန့ၣ် နီၤလဲၤတုၤလီၤကိး ဝ့ၢ်သဝီသးပှၢ်, ဝ့ၢ်သဝီသးပှၢ် အိၣ်ဧါ. အုၣ်သဝီသးပှၢ်ကွၢ်လီၤတၢ်ဒီးအုၣ်ဒီး ထံၣ်အဖိဒိၣ်ဖိၣ်ဃဲဒီး ဃိဘျီညါပှၤဘၣ်ဒုဘၣ်ဒ့မုၢ်, ဟ့ၣ် ဒီးပှၤလဲၤအိၣ်ဖဲန့ၣ်ဒီး ပှၤသံဂီၤအဒဲဒီး ဆိကမိၣ် ပှၤဒီးတသံမုၢ် ပှၤတၢ်ဂံၢ်တၢ်ဘါအိၣ်ဧါဒီး, လီၤတဲဝဲကဲကဲကဲ ဖိဒိၣ်ဖိၣ်ဃဲ, ဟဲထီၣ်ဟဲထီၣ်ဟဲထီၣ် ဒီးတၢ်လိၣ်အိၣ်ဒီးသဝီသးပှၢ်မံၤဂီၢ်နၤအံၤ, ဖိၣ်ဃဲတဲဒီး သဝီသးပှၢ်အုၣ်လဲၤထီၣ်တမုာ်ဘၣ် တဲဝဲအံၤ ကဃ့အီၣ်ကွၢ်နၤ, ဟုသးနီတတလီၤခံတလီၤတဲဝဲ, ပှၤလၢဘုဖိဟုဖိ, မဲအီၣ်ဒုးမဲအီၣ်လံတဲဝဲ သးအီၣ်ဒုးသးအီၣ်လံ, နာ်က့သ့ၣ်ဒီးတသ့အီၣ်သ့အီဒံးဘၣ်ဒီး ပှၤကဟဲမၤဆူညါတၢ်တတလီၤခံကလး ခံတလီၤတဲဝဲ သ့လီၤသ့လီၤတဲဝဲ ဖိဒိၣ်ဘၣ်နီၣ်အံၤဘၣ်, ပှၤသဝီသးပှၢ်န့ၣ်နီၤ, လဲၤဝၤန့ၢ်ဝဲဒၣ်ဘုဖဲအလိလီၤဒူၣ်န့ၣ် မၤသးန့ၣ် မ့ၢ်အတၢ်ဘၣ်ကၠီၣ်ဝဲသ့ၣ်ဘၣ်, နအုးနအုးပၠး, ဒီးမ့ၢ်လီၤဒီးအဝဲဟ့ၣ်လီၤဒၣ်ကၠီဖီၣ်ဃဲနၤ, ဟ့ၣ်လီၤဝဲကၠီဖီၣ်ဃဲဝံၤလီၤ ကၠီဖီၣ်ဃဲတဲ သဝီသးပှၢ်တၢ်ဘျုးလီၤ ပှၤတၢ်ဆၢကတီၢ်အိၣ်ဘၣ်, ဘၣ်က့ၤဒံးလၢတၢ်လီၢ်တၢ်ကျဲတဲဝဲ, တဲဖိဒိၣ် တၢ်ဘျုးတၢ်ဘျုးတၢ်ဘျုး ပှၢ်ဖဲလီၤဒီးဝဲသဝီသးပှၢ်ဝဲလဲၣ် ဖဲလီၤဒီးကၠီဖီၣ်ဃဲန့ၣ်က့ၤန့ၣ်, ကၠီဖီၣ်ဃဲက့ၤတက့ၢ်, က့ၤတက့ၢ် က့ၤက့ၤက့ၤဝဲတုၤဘျီန့ၣ်နီၤ, အတၢ်န့ၣ်န့ၣ် ပှၢ်နၤဘၣ်ဝဲဒၣ်လၢ မုၢ်ဘၣ်လီၤလံဒီးအတၢ်န့ၣ်, မုၢ်ဘၣ်လီၤဒီး ဘၣ်လၢ 5 နၣ်ရံၣ်ဘျဲၣ်ဖဲန့ၣ်နၤဧၢ, ပှၤကဘၣ်လၢမုၢ်ဘၣ်လီၤ 5 နၣ်ရံၣ်ဘျဲၣ်ဒီး ကၠီဖီၣ်ဃဲန့ၣ်နီၤ, တဘျီန့ၣ် တအိၣ်ထီၣ်ဝဲဒၣ်မ့ၤတခါန့ၣ်နၤ, မ့ၤတခါန့ၣ် အမၤသးဒ်သိးတၢ်နအုးနအုးန့ၣ်ဧါ, ပှၤဝဲအဒိထီၣ်ဝဲထံအီၤန့ၣ်နၤ လိၣ်တ့လၢၤဘၣ်နၤဧၢ ဖဲတၢ်တခွ့ၣ်တခီန့ၣ်နၤ တၢ်ဝံတၢ်ကလၤတၢ်နူၤတၢ်နါသ့ၣ်ဘၣ်, ဖံသးပှၢ်တဂၤန့ၣ် အပျဲၢ်အဘီၣ်န့ၣ်န့ၣ်နီၤ, နၢၤဘၣ်ဝဲဒၣ်ဘၣ်ဃးလၢကၠီဖီၣ်ဃဲဖီထီၣ်မ့ၤတခါန့ၣ် အကၠိတထံၣ်ဃီန့ၣ်နၤ, ဟိနၤ မ့ၢ်သူၣ်ကၢ်လီၤဘဲဧါ, ပှၤ တၢ်ဒူၣ်အီၣ်လၢတၢ်နအုးနအုးဃီနီၤဘၣ်နီၤ, ဖဲဖဲန့ၣ်လီၤန့ၣ်နီၤ ဘၣ်ဃးလၢအဝဲဒၣ် တၢ်တဒူၣ်တၢ်ဝံတၢ်နါတၢ်သွၣ်ခိၣ်ဖိလံၤဒူၣ်န့ၣ် ဂဲၤဆၢထၢၣ်နၤဧၢ, ဂဲၤဆၢထၢၣ်လီၤဒီး ဟဲမၤဝဲဒၣ်ဖဲကၠီဖီၣ်ဃဲဟံၣ်ခီၣ်ထံးန့ၣ်, အိ မုၢ်ဘၣ်လီၤဖဲ 6 နၣ်ရံၣ်ဘျဲၣ်တၢ်ခံးတုၤလီၤသီဒီးတၢ်န့ၣ်, ဖဲန့ၣ်ဘျီဒုဒီးမၤဘၣ်လၢနၤ ဖံသးပှၢ်တဂၤန့ၣ် အဖိအလံၤန့ၣ် ဂဲၤဆၢထၢၣ်ဖဲန့ၣ်တဒု တဒု ဟဲမၤဝဲဒၣ်တဂၤ တဂၤတဂၤနၤဧၢ, အိၣ်တတဲတၢ်နီတတိၢ်ဘၣ်တၢ်န့ၣ်, ဒီးကၠီဖီၣ်ဃဲဒီးကၠီဒီးဃ့ဒီး သုဒူၣ်ဒီး အိၣ်အိၣ်ဒီး သုမၤအါတၢ်လံနီၤ တထံၣ်ဘၣ်သုနီတဘျီဒီး သုဟဲကျဲဖျီ, တတဲတၢ် တပိတၢ်နီတဂၤဘၣ်, အိၣ်ဝဲတဒု တဒုတဒုဖဲကၠီဖီၣ်ဃဲဟံၣ်ဖီလာ်န့ၣ်, ဒီးတမၤစိာ်ကၠီဖီၣ်ဃဲတၢ်နီတမံၤလီၤယ့ၢ်ဘၣ်. ဖဲဖဲန့ၣ်လီၤဒီး မ့မ့ၢ်လၢ ဖံသးပှၢ်န့ၣ်ဒုး အသ့ၣ်ညါဝဲလံ, အဖိအလံၤဒုးဝဲဒုး နၢၤဘၣ်ဝဲဒၣ်ဘၣ်ဃးလၢ ယလံၤခွါမ့ၤကၠိမၢနၤ, ပှၤဝဲဒုးကဘၣ်လဲၤတဲဘၣ်ယလံၤခွါလီၤ. ဖဲဖဲလီၤလၢအကျါန့ၣ်နီၤ ဖံသးပှၢ်တဂၤန့ၣ်ဒုးဟဲလံနၤ, တဘီနီၣ်ထီၣ်တဘီ, ဒီးမံခွဲးဒၢဘျၢ ဟဲဝဲတီၢ်န့ၣ် တီၢ်န့ၣ်နၤဧၢ, ခိၣ်ဆူၣ်န့ၣ်ဝါဟါကလၤ, ဝဲဟဲ ဟဲဝဲတုၤလီၤ ပှၤကိးဝဲ အိၣ်ဖံလံ, အိၣ်ဖံလံ, ပှ့ၤဒီးနဖီမ့ၤ တဟါညါဒီးတၢ်ခံးညီနတၢ်မုၢ်ဟါညီမုၢ် တဲဝဲဖံဒီးတၢ်ခံး တဲဝဲဖံဒီးနဲဒီး ဖီလီၤနမၤလၢမုၢ်နၤတၢ်ခံးယဲလီၤမုၢ်, ဒီးတဲဝဲဒီးမုၢ်ဂၤဒူၣ်လံ တဲဝဲဖံ, ဒီဒူၣ်ဒီထၢ, ဒီးနဲနဟဲနတပျံၤအီၤ, ပှၤယဲယကွၢ်လီၤန့ၣ် ယပျံၤတဲဝဲ. တဲဖံလံၤလိၣ်ပျံၤဝဲလဲၣ်နၤ, အဖံတဲအီၤ, ကဲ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  တမံၤတဖံကလဲၤထီၣ်တဲတကိးနၤလၢဟံၣ်ပူၤအီၤ. တဲဝဲဖံဟဲထီၣ်ဒ်နၤ, ပှၤတဲကၠိရၣ်ကဲတမုာ်တယုၢ်က့လဲၣ်နၤ, ဖဲလီၤအဖံန့ၣ်လဲၤထီၣ်နၤ, လဲၤထီၣ်ဝဲတၢ်လိၤဒီး ပှၤတဲဝဲဖံ ဖံ, ယတမ့ၢ်ဘၣ်, ဒီးပှၤဒူၣ်အံၤအိၣ်အါတၢ်လံတဲဝဲ. ပှၤဒူၣ်အံၤဧါ တဲဝဲ တဲဝဲဖံလံၤ, ပှၤဒူၣ်ကဲဝဲဒၣ်ယဖိယလံၤလီၤတဲဝဲ. နဖိန့ၣ်လံၤလီၤတဲဝဲဖံဒီး, ဟဲအိၣ်ဒၣ်ဒီးန့ၢ်တဘျုးလါလံယဲတဲဝဲ, ဒီးတထံၣ်မ့ၢ်နဖိနလံၤဒူၣ်ပၢအီၤနီတဘျီ, ဒီးပၢထီၣ်ပသ့လၢတဟါညါဒ်ဒီး, ခိၣ်မှဲမၤပာ်ဒီးတဲဝဲ, ဒီးဟဲမၤလီၤတဲဝဲ. တဲဝဲဖံလံၤ, နၢဘၣ်ဝဲဒၣ်နကသူဟီၣ်ဘီၣ်ဧါတဲဝဲ, နကသူဟီၣ်ဘီၣ်နမ့ၤဖိထံဖိခါန့ၣ်, တၢ်နၢမူဘၣ်အိၣ်ဝဲကၠိဝဲတသ့လၢၤဘၣ်တၢ်အံၤ, အဃိန့ၣ် အဲၣ်ဒိးဟဲအီၣ်ဝဲဒၣ်နမ့ၤခါမးတဲဝဲ. ကဲန့ၣ်ဧါ, မ့ၢ်ကဲန့ၣ်သ့လီၤတဲဝဲ, ဖံဘၣ်နီၢ်ဟံၣ်ဘၣ်, မ့ၤတကပၤဒီးယကပာ်ကဲက့ၤလၢဒၣ်လၢအသုဂီၢ်ယါတဲဝဲ, အီၣ်မ့ၢ်တဘျဲဘၣ်ဒီးယကဖီထီၣ်ဒံးတဲဝဲ. တဲဝဲဖံလံၤနီၤ, ယဖိယလံၤဒူၣ်အံၤ, အီၣ်တၢ်တအါဘၣ်တဲဝဲ, နတပ့ၤန့ၢ်အီၤတဂၤတလိၣ်တဂၤတလိၣ်န့ၣ်, ကဲလီၤ မ့ၢ်အီၣ်ဘၣ်ဝဲဒၣ်န့ၣ်, သုသ့ၣ်န့ၣ် သူၣ်ခုသးခု သူၣ်မံသးမုာ်လီၤ က့ၤန့ၢ်နၤလီၤတဲဝဲ. မ့ၢ်ကဲန့ၣ်ဒီးသ့ကဲတဲဝဲဖံ, နလဲၤဟံးအီၣ်ဟုသးလၢန့ၣ် စးကီးတလီၢ်လီၤတဲဝဲ လဲၤဃ့အီၣ်လၢတဝီသးပှၢ်အိၣ်န့ၣ်. ဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢကၠီဖိၣ်ဃဲန့ၣ်ဘျီန့ၣ်, တုၤမ့ၢ်လၢမ့ၤမံထံမံလီၤ ကၠီဖိၣ်ဃဲန့ၣ်နီၤ တပာ်ထီၣ်ဝဲဒၣ်, မ့ၤတလိၣ်ဟ့ၣ်လီၤဝဲဒၣ်, ဒီးဖံသးပှၢ်တဂၤန့ၣ် အဖိအလံၤန့ၣ်တဂၤ, တပ့ၤအီၣ်တလိၣ်ဟ့ၣ်လီၤတဂၤ တပ့ၤအီၣ်တလိၣ်ဟ့ၣ်လီၤတဂၤလီၤဒုဒီး, ပှၤတၢ်န့ၣ်မ့ၤတကပၤန့ၣ်န့ၣ်နီၤ အိၣ်တ့ၢ်မးဝဲဒၣ်တကဲးဖိလီၤ. ကၠီဖိၣ်ဃဲန့ၣ် တပာ်ထီၣ်တလိၣ်ဒီး, အဝဲအီၣ်က့ၤဝဲ တပာ်ထီၣ်တလိၣ်ဒီး ဟ့ၣ်လီၤဝဲဒၣ်အဖံဒီးဝံၤန့ၣ်, မ့ၤခံလိၣ်ဒီးလၢဝဲန့ၣ်နီၤ, မ့ၤတကပၤန့ၣ်ကၠီပျ့ၤ ဖဲလီၤကၠီဖိၣ်ဃဲန့ၣ်နီၤ တဲတကိးဝဲဒၣ်တၢ်ဒီးအဖံတတီၤဖိလီၤဒီး ဖံကၠီအါဖံလံၤ, တဟါညါနီၤ မ့ၤဘျဲဝဲလဲၣ်, ဟါ ဘၣ်နီၢ်အံၤမးတဲဖံ, လၢညါခါယအိၣ်လၢတဝီပူၤန့ၣ် တဲဝဲ ယအီၣ်ဘၣ်တၢ်အံၤ နးန့ၢ်ဒံးတဲဝဲ, ဘၣ်ဘျီဒီနံၤမးနအီၣ်ဘၣ်မးတဲဝဲ. ကဲန့ၣ်ခီတဲဝဲဖံလံၤ, ကဲန့ၣ်တဲဝဲဖံ, ဖဲလီၤဖံကၠီဒီးဖံလံၤ, ကဲန့ၣ်ခဲမုၢ်ဆ့ၣ်ဒုး ပှၤ နကလဲၤကွၢ်နညၣ်န့ၣ်ဧါဒီး, ဘၣ်လဲၤကွၢ်ဝဲ, တလဲၤကွၢ်ဝဲဒုးသ့ဝဲလဲၣ်တဲဝဲဖံ, တလဲၤကွၢ်ဝဲခီမုၢ်ဆါခီ, မုၢ်ကပီၤဒိၣ်ထီၣ် ထိၣ်ဖိလံၣ်ဖိအီၣ်တၢ်အါထံၣ်လၢၤဘၣ်တဲဝဲ. ဒီးတဲဝဲမ့ၢ်ဖံလံၤတဲဒၣ်န့ၣ်, ဒီးမ့ၢ်ကဲလၢအဝဲဒၣ်, ယဲ နဒိးပျံၤတၢ်န့ၣ်မး နဒိးန့ၣ်ဧါ. တဲဝဲဖံ ဒိးဝဲသ့တၢ်ခါဒုး, တဒိးဘၣ်ဒုးသ့ဝဲလဲၣ်နၤ, တၢ်တဒူၣ်န့ၣ်ဒီးနဘၣ်ဒိး, တၢ်လီၤပျံၤတၢ်လီၤတၢ်ဒူၣ်န့ၣ် နးန့ၢ်ဒံးဆၣ်ဖိကီၢ်ဖိဒံး, တၢ်ဒူၣ်န့ၣ်, ဒီးဖံတဲအီၤမ့ၢ်ဒီးဖံလံၤတဲန့ၣ်ဖးဘၣ်ယၤ, ပှၤတဲတကိးဝဲဒၣ်တၢ်ဒီးဖံတတီၤဖိလီၤ တဲ ဖံလံၤ, ဒီးယကွၢ်နၤဒီးနဲၣ်နီၤမံထီၣ်လံမးတဲဝဲ, ဒီးဆိကမိၣ်ဒီး ဖံဒီးကက့ၤလီၤနီၤ. တဲဝဲဖံ တၢ်ဘျုးလီၤဖံဧၢ, လၢနဟးအိၣ်တကိးလၢတဟါညါန့ၣ်, အါတဘၣ်န့ၣ်ဘၣ်ဖံလံၤ, တၢ်ဆၢကတီၢ်မ့ၢ်အိၣ်န့ၣ် ဖံန့ၣ်ကဟဲအိၣ်တကိးနၤမးမးလီၤ. ဖဲဖဲန့ၣ်လီၤဒုဒီး အဝဲဒၣ်န့ၣ် ဖံသးပှၢ်န့ၣ် စံၣ်လီၤက့ၤနၤ, စံၣ်လီၤက့ၤလီၤဒီး လံၤခွါဖိၣ်ဃဲန့ၣ်တဲဝဲ, ဝဲဖံ, ဒီးနခဲမုၢ်ဆ့ၣ်န့ၣ် ကဟဲအီၣ်မ့ၤဒီးယၤဒံးဧါ. တဲဝဲဖံလံၤ, မ့ၤဒုးဘၣ်ဟဲအီၣ်ဒီးနၤဝဲသ့တဲဝဲ, ညၣ်ဖိန့ၣ်တဲဝဲ, မ့ၢ်လဲၤဟံးအီၣ်န့ၣ် ဖံန့ၣ်ဟဲအီၣ်မ့ၤနၤမးမးလဲၣ်. ဘၣ်လဲၤဟံးဝဲတဲဝဲဖံ, ဘၣ်လဲၤဘၣ်လဲၤဘၣ်လဲၤ. ဒီး တဲဝဲဖံမ့ၢ်ကဲန့ၣ် ခဲမုၢ်ဆ့ၣ်မးဒီးဟဲနီၤ ထံၣ်လိာ်သး. ဖဲလီၤဒုဒီးအဝဲ အဖံန့ၣ်က့ၤဒီးခံကဒၢလီၤမၢ်, လီၤမၢ်လီၤမ့ၢ်ကၠီဖိၣ်ဃဲဒီးတီလီၤဒီးမံလီၤနၤ, မံဝဲဒီးတုၤလၢမုၢ်ဝါထီၣ်နၤ, မံဝဲတုၤလၢမုၢ်ဝါထီၣ်လီၤဒုဒီး ပှၤတဂီၤညါဒုအဖံဒုမၤသး အတၢ်ဟဲကနီၤကးကဲးနၤဘၣ်ဒီး ဖဲလီၤကၠီဖိၣ်ဃဲန့ၣ် အိၣ်ခိးကွၢ်အဖံဒီးမုၢ်ဝါထီၣ်လံဒီး အိ ဖံဂၤတဟဲဒ်လဲၣ်, တဟဲဘၣ်လီၤဒုဒီးကၠီဖိၣ်ဃဲန့ၣ် မၤတဘၣ်လၢၤဘၣ် ဝံထီၣ်ဝဲဒၣ်ထၢၣ် ဝံထီၣ်ဝဲဒၣ်မီၤန့ၣ်, ဝံထီၣ်ထၢၣ် ဝံထီၣ်မီၤလီၤဒီးကၠီဖိၣ်ဃဲန့ၣ်တဘျီန့ၣ် အဝဲလဲၤလီၤကွၢ်ဝဲဒၣ်အတနီၤနၢ်, အဝဲလဲၤလဲၤလဲၤဝဲတုၤလီၤကွၢ်ကၠိဝဲဒၣ်လၢ အအံၤန့ၣ် ညၣ်ဖိဝါဒီးပဲထီၣ်လံ နၤတီန့ၣ် တီန့ၣ်နၤဧၢ လၢဝဲဒၣ် တနီၤဖဲ ဖိကၠီဖိၣ်ဃဲဒိးလိၣ်န့ၣ်, ဒီးကၠီဖိၣ်ဃဲလဲၤတုၤလီၤဒီးပှၤ ကၠီဖိၣ်ဃဲန့ၣ် အဝဲပဲထီၣ်ကဒီးဝဲဒၣ်ညၣ်ပာ်လီၤဝဲဒၣ်လၢကူပူၤဝံၤလီၤဒီး ဆိကမိၣ်ဝဲကဘၣ်လဲၤကွၢ်ဒီးပျံၤကွီၤလီၤ. ဝံၤလီၤကၠီဖိၣ်ဃဲလဲၤလီၤနၤ, ကၠီဖိၣ်ဃဲလဲၤ လဲၤလဲၤလဲၤဝဲဘူးကတုၤကၠိဝဲကွၢ်ကၠိဒၣ်လၢအအံၤန့ၣ် ဃီ ကၠီဖိၣ်ဃဲန့ၣ်နီၤ ဒိးဝဲဒၣ် အပျံၤကွီၤတကွီၤန့ၣ် အုးအုးဒီးတၢ်န့ၣ်တၢ် တမ့ၢ်ဘၣ်တၢ်ကလီကလးလၢၤ, အတၢ်န့ၣ်ဘၣ်ဝဲဒၣ်လၢပယိၤဖးဘဲတဘိဒီး ဃီနၤ ဘၣ်ပယိၤဖးဘဲတဘိလီၤဒုဒီး ကၠီဖိၣ်ဃဲန့ၣ် တယာ်တၢ်တဘၣ်နၤ ပယိၤပယိၤဟဲဘၣ်လၢယပျံၤကွီၤတဘိ တမံၤတမံၤအီၤဒုဝဲဒု တ တချုးလၢယမၤသံဘၣ်ဒီး ကစးကွၢ်မိၢ်မိၢ်နီၢ်နီၢ်ဒ်နၤ. ဖဲလီၤကၠီဖိၣ်ဃဲလဲၤလီၤနၤ, ကၠီဖိၣ်ဃဲလဲၤတၢ်အုးလီၤပယိၤတဘိန့ၣ်န့ၣ်နီၤ ဘၣ်ယိၣ်ဝဲဒၣ်လၢကၠီဖိၣ်ဃဲကမၤသံအီၤဒီး ပှၤတဲထီၣ်မၤဝဲဒၣ်တၢ်တဘျီဃီဒီး တဲဝဲအ့ ကစၢ်ဖိၣ်ဃဲဧၢနီၤ, ဝံသးစူၤတဲမၤသံယၤတဂ့ၤ. အါ ကၠီဖိၣ်ဃဲတဲမၤသံ မၤသံဒုးအရ့တဒိၣ်ဘၣ် တဲဝဲနီၤ, ခဲခဲန့ၣ် ယကဘၣ်စးဆိနၤတၢ်ဟီ တဲဝဲ, ယကစးနၤတၢ်မ့ၢ်ဝံၤမးဒီး နတၢ်ဂ့ၤတၢ်ဝါ နတၢ်ကူၣ်ဘၣ်ကူၣ်သ့မိၢ်ဒုး ပှၤ ဘၣ်ဒီးဒုးတမၤသံနၤဘၣ် တဲဝဲ. ကဲ ခဲခဲန့ၣ် ယအဲၣ်ဒိးစးဆိနၤ, နၤဒီးနကဲပယိၤဒီး တဲဝဲ, နဟဲဒီးဘၣ်ဒီးလၢယပျံၤကွီဒီး နတၢ်မ့ၢ်လိၣ်ကမၣ်သးယဲလဲၣ်နၤ ကၠီဖိၣ်ဃဲစး. အါ ပယိၤတဘိန့ၣ်တဲအီၤကဲ, ကစၢ်ကၠီဖိၣ်ဃဲဧၢနီၤ, ယၤအံၤန့ၣ်နီၤ အိၣ်ဒီးအိၣ်ဒီးယူၤသ့လီၤ တဲဝဲ. နာ်က့သ့ၣ်န့ၣ်န့ၣ်နီၤ အဲၣ်ဒိးဟဲဟးကွၢ်လၢဟီၣ်ခိၣ်ဖျၢၣ်ဒီး ဟဲဟးလၢဟီၣ်ခိၣ်ဖျၢၣ်ဒီး ပှၤဟးဒီးဟးတကဲလၢၤ တဲဝဲ, ယူၤဒီးယူၤတကဲလၢၤယဘၣ် တဲဝဲ. ပှၤယူၤဒီးလီၤဘှံး, ယူၤတဘျီဟးတဘျီ ယူၤတဘျီဟးတဘျီလီၤ. ယဟဲဒၣ်အံၤန့ၣ်နီၤ တဲဝဲ ယဟးဖျိးဝဲ တဲဝဲ. ယဟးဖျိးတဘျီန့ၣ် ယဟဲဒီး ဘၣ်ဝဲဒၣ်လၢနပျံၤကွီတကွီဒီး ပှၤတဲဝဲဒီးတၢ်ကလုာ်လုာ်အမျိုးမျိုးဒီး ပျံၤဒီးဘၣ်ယၤခဲလၢာ်ကၠီဖျၢၣ်ဒီးထူဖျဲးဒီး လၢအဝဲဒၣ် နပျံၤကွီတကွီအံၤဒီး ပှၤဘၣ်ဒီးယဘျးမးရၣ်ကလၤ, ယကွၢ်ဒီးဆံးဆံးယလီၤတဒိၣ်ယဘၣ် တဲဝဲ. ဒီးယူၤဒီးယူၤတတဲာ် အ့ၣ်ဒီးအ့ၣ်န့ၣ် ပှၤအံၤနၤ ကစၢ်ကၠီဖိၣ်ဃဲဧၢ တဲမၤသံယၤတဂ့ၤ မၤသံယၤတဂ့ၤနီၤ. ကၠီဖိၣ်ဃဲတဲ ယတမၤသံနၤဘၣ်. နာ်က့သ့ၣ်န့ၣ်နီၤ နကဘၣ်မၤဘျုးမၤဖှိၣ်က့ၤယၤတၢ်တမံၤမံၤဧါဒီးနၤဒုး. အါ ပယိၤတဘိန့ၣ်တဲအီၤကဲ, တလိၣ်ဘၣ်နီၤ, ဘၣ်ဃးလၢအဝဲဒၣ်ယၤဒုး တၢ်စိတၢ်ကမီၤန့ၣ် အိၣ်ဒီဒူၣ်ဒီထၢညါ. အဃိန့ၣ်န့ၣ် ဖဲနမ့ၢ်လိၣ်ဘၣ်တၢ်မၤစၢၤတဘျီလၢ်လၢ်န့ၣ် တဲဝဲ, နကိးထီၣ်ယၤနီၤ ယကဟဲမၤစၢၤနၤ. ဒီး ကၠီဖိၣ်ဃဲဒီးတတဲပိၢ်တဲအါတၢ်လၢၤဘၣ်. ကၠီဖိၣ်ဃဲန့ၣ်နီၤ ဃဲလီၤက့ၤဝဲဒၣ်ပျံၤဝံၤလီၤဒုးဒီး ပယိၤန့ၣ်စံးဘျုးစံးဖှိၣ်ဝဲဒၣ်ကၠီဖိၣ်ဃဲဝံၤလီၤဒီး ပယိၤတဘိန့ၣ် ယူၤထီၣ်ကဒါလၢမူခိၣ်န့ၣ်နၤ. ယူၤထီၣ်လၢမူခိၣ်လီၤဒီး မ့မ့ၢ်လၢဝဲဒၣ်ကၠီဖိၣ်ဃဲန့ၣ် ဟးက့ၤလီၤဘျီန့ၣ်, ဟးက့ၤဝဲဒီးကတဲလၢဖုၣ်လီၤနီၤ. ဟးက့ၤဝဲတုၤလၢဟံၣ်န့ၣ် ပှၤအဖံန့ၣ်အိၣ်ခိးဃဲဃဲနၤဧၢ. ပှၤအဖံအိၣ်ခိးလီၤ မ့ၢ်လၢကၠီဖိၣ်ဃဲန့ၣ် ဟးက့ၤတုၤလီၤတဲဖျီၣ်ဖံ, ပၢမုၢ်ဂီၤဂီၤတထံၣ်နၤဒီး အိၣ်ခိးနၤတကဲလၢၤ. ဆိကမိၣ်ဒီးမ့ၢ်တလဲၤကွၢ်ညၣ်ဘၣ်ဒုးဝဲဒုး မုၢ်ဒံကပီၤဒိၣ်ထီၣ်ဒုး ထိၣ်ဖိလံၣ်ဖိဒုးအီၣ်ညၣ်က့ၤလၢာ်လီၤ. အဃိန့ၣ် ယလဲၤကွၢ်ဆိညါမုၢ်, တဲဝဲဖံလဲၤလဲၤကွၢ်ဆိန့ၣ်ဂ့ၤလီၤ တဲဝဲ. ဒီး နတန့ၢ်အီၣ်ညၣ်ဧါ ဖံတဲအီၤ. ဒီးန့ၢ်မုၢ် တဲဝဲဖံဧၢ. ဒီးမ့ၢ်ကဲလၢနပျံၤကွီၤမး တၢ်ဘၣ်မံၤမံၤဒံးဧါ. ပှၤအဖံဒုးဘၣ်ဒီးဒုး တၢ်ဘၣ်တဘၣ်န့ၣ် အဲၣ်ဒိးစးကွၢ်ဝဲဒၣ်လံၤခွါကိးဘျီဒဲးလီၤ. ဖဲဖဲလီၤန့ၣ်နီၤ ကၠီဖိၣ်ဃဲန့ၣ်နၤဧၢ, ဝဲတဲဝဲဒီးဘၣ်မုၢ်ပယိၤတဘိမုၢ် တဲဝဲဖံ. အိ, ဘၣ်ပယိၤတဘိဧါ တဲဝဲဖံလံ. ဒီးနမၤလီၤပယိၤဘိန့ၣ် နမၤသံအီၤ. အါ, တဲဝဲဖံဧၢ, နီၤ ယတမၤသံဘၣ် တဲဝဲ. အဝဲဒၣ်န့ၣ်တဲဝဲလၢ ဒ်သိးဒီးယမ့ၢ်လီၤဘၣ်တၢ်ကီတၢ်ခဲ တဘျီလၢ်လၢ်န့ၣ် တဲဝဲ, ယၢၤထီၣ်ဘၣ်အီၤ, အဝဲမၤစၢၤယၤမ့ၢ်သ့ဒီး ကမၤစၢၤယၤလီၤ. အဃိန့ၣ် ယပျၢ်က့ၤညါမုၢ် တဲဝဲဖံဧၢ. အဖံတဲအီၤဖံလံ နပျၢ်က့ၤန့ၣ်ဂ့ၤလီၤ. ဒီးဖံနာ်က့သ့ၣ်ဒီး ပှၤသူၣ်ဂ့ၤသးဝါအံၤနီၤ ကဲနီၢ်ဆါ, အဝဲဒၣ်ဒ်သိးဒီး တၢ်ဝံတၢ်နါခိၣ် တၢ်သွၣ်ခိၣ်ကစၢ်နီၢ်ဆါဒီး သူၣ်ဂ့ၤသးဝါလီၤနီၤ. ဒီးဖဲလီၤဒီးတဲသကိးဝဲဒၣ်တၢ်ဒီးအလံၤခွါ မ့ၢ်လၢလံၤခွါကၠီဖိၣ်ဃဲအီၤဒုဒီး ဒ်သိးဒီးညီနုၢ်အသိးန့ၣ်နီၤ, အဝဲဒၣ်န့ၣ် ပၢပၠးညၣ်အ့ၣ်ခီခီ, ဖီပၠးမ့ၤခီခီတတီၤဖိဒီးဝံၤနီၤ, တုၤမ့ၢ်လၢတၢ်ဝံၤလီၤဒီး အီတကိးတဲတကိးန့ၣ်နၤ, အီတကိးတဲတကိးဝဲတတီၤဖိလီၤဒီးပှၤနၤ ဘၣ်ဃးလၢကၠီဖိၣ်ဃဲဒုး ဒွးဝဲဒၣ်ဒုး ဘၣ်မ့ၢ်လၢယပျံၤကွီၤတကွီၤန့ၣ်ဒုးဘၣ်ဒီးဒုး ယကဒိးက့ၤတဟါညါအံၤလီၤ. ခဲမုၢ်ဆ့ၣ်ဒီးယကလဲၤကွၢ်လီၤ. လဲၤကွၢ်မ့ၢ်ဝံၤဒီး တၢ်မ့ၢ်ဘၣ်ဒုးဘၣ်ဒီးဒုး တမံၤတမံၤဒီး ယကပာ်ပတုာ်က့ၤဆိလီၤ ဘၣ်ဃးလၢပျံၤကွီၤတကွီၤန့ၣ်, ဒီးမ့ၢ်လၢညၣ်ဒုး ယကဒိးန့ၣ်လီၤ. ဒီးဖဲန့ၣ်န့ၣ်နီၤ ကၠီဖိၣ်ဃဲန့ၣ်တဘျီန့ၣ်ဒုး ပှၤ အဝဲတဲတကိးဒီးအဖံတတီၤဖိ အဖံက့ၤလီၤ ကၠီဖိၣ်ဃဲန့ၣ် မ့ၢ်ဘၣ်တဲလၢဖုၣ်နီၤ, အိၣ်ဝဲတုၤလၢမုၢ်ဟါနၤဧၢ, တုၤလၢမုၢ်ဟါလီၤဒီး ကၠီဖိၣ်ဃဲန့ၣ်တီလီၤဒီးမံလီၤနၤ, မံဝဲတုၤလၢမုၢ်ဝါထီၣ်လီၤဒီး အဖံန့ၣ်ဟဲဒီး အဖံဟဲလီၤဒီးတဲဖျီဖံလံ, အံၤနလဲၤကွၢ်ညၣ်ဝံၤလံဧါ, အါ တဲဖံလဲၤကွၢ်ဘၣ်ညၣ်ဒံးဝဲလဲၣ် မုၢ်ဘၣ်ဝါထီၣ်ခါဒီး, တဲဖံလံဒီး မ့ၢ်လဲၤကွၢ်ညၣ်ဒံးဘၣ်ဟီဒုဒီး ကဲဖံကတဲတကိးအနၤနမံနၤတဲဝဲ, ဒီးတဲဖံဒီးနတဲယၤ ဒီးဖဲလီၤဒီးအဖံန့ၣ်တဲအီၤကဲဖံလံနီၤ, ဘၣ်ဃးလၢနတၢ်ဆဲးပျံၤကွီၤခါန့ၣ်ဘၣ်ဒီးဒုး, အဝဲဒၣ်ဒီးဖံဒုးဆိကမိၣ်ဒီးဒိးက့ၤတဝီညါအံၤဘၣ်လီၤနီၤ, လၢဆူမဲာ်ညါဒီးတၢ်ကီတၢ်ခဲမ့ၢ်အိၣ်ဘၣ်ဒီးဒ်သိးဒီး တၢ် တၢ်မ့ၢ်ဟဲအီၣ်က့ၤဘၣ်ဃးလၢ နညၣ်မးဒီးအဝဲဒီး ဒ်သိးဒီးနဒိးက့ၤမးနီၤ, တမံၤတမံၤနကွၢ်စၢ်တၢ်အိၣ်သးနီၤ, တၢ်မ့ၢ်အီၣ်နညၣ်ဒီးဟီဒုဒီးနဒိး, မ့ၢ်တအီၣ်လၢၤဘၣ်ဟီဒုဒီးလိၣ်ဒိးလၢၤဘၣ် တဲဝဲဖံလံၤ, တၢ်ဟဲဘၣ်တဒူၣ်န့ၣ်ဟီဒုဒီး တနီၤနီၤဒီးဟးပျီအိၣ်, တနီၤဒီး ဟဲဘၣ်န့ၢ်အတီၤအံၤလီၤ, တမ့ၢ်လၢအအီၣ်တၢ်ဖံးတၢ်ညၣ်ယံၤဘၣ် တဲဝဲအဃိန့ၣ် တဲဖံလံၤဧၢ, နဒိးက့ၤတဘျီကဲလီၤ. တဲဝဲဖံ ယၤနာ်က့သ့ၣ် ယကဒိးတဘျီ ယကလဲၤကွၢ်က့ၤတၢ်တဝီညါ, မ့ၢ်ဘၣ်တဘၣ် မ့ၢ်တဘၣ်ဒီးဝံၤလီၤ တဲဝဲ. ဖဲလီၤကၠီဖိဂဲၤန့ၣ်နီၤ တဘျီန့ၣ်ဒီး အဝဲဝံထီၣ်ဝဲဒၣ်တကုဖျၢၣ်လဲၤလီၤနၤ, အဝဲလဲၤ လဲၤလဲၤဝဲတုၤကွၢ်ကၠိဝဲဒၣ်ဖဲအညၣ်လီၢ်န့ၣ် ညၣ်ဖိဝါပ့ၢ်ထီၣ်ဒုးအိၣ် ဖဲလီၤကၠီဖိဂဲၤန့ၣ် လဲၤဖီၣ်န့ၢ်ဝဲတဲာ်တဲာ်ဘျီဒီး ကၠီဖိဂဲၤလဲၤကွၢ်ဝဲဒၣ်ပျံၤကွီၤနၤ, လဲၤကွၢ်ဝဲဒၣ်ပျံၤကွီၤလီၤန့ၣ်နီၤ မ့ၢ်ဝဲဒၣ်နၤ ကၠီဖိဂဲၤန့ၣ် ကွၢ်ကၠိဝဲဒၣ်လၢ အအံၤန့ၣ် အတၢ်န့ၣ်နီၤ ဘၣ်ဝဲဒၣ်လၢ ကဆီတဒုဒီး ဝ့ၢ် နဘၣ်ကဆီတဒုန့ၣ်ဒုး တမ့ၢ်လၢကဆီဖးဒိၣ်ဖးတဲာ်အံၤဘၣ်, နီၤ ကဲဝဲဒၣ်ကဆီထံကဆီဒုန့ၣ်, နာ်က့သ့ၣ်ဒုးဖးဒိၣ်ညါမး တၢ်လၢကဆီဒုအဒိၣ်လီၤမ့ၢ်ဧါ. ဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢကၠီဖိဃဲန့ၣ် လဲၤဃီၤဝဲဖြီ ဖြီဖြီတၢ်ဆိကမိၣ် ကဆီထံဒုဒုး မ့ၢ်ဟဲကျဲဒီးဖဲလဲၣ် ကၠီဖိဃဲဆိကမိၣ် ဒီးကဘၣ်ကးကွၢ်ဒီးလီၤ ကၠီဖိဃဲလဲၤနာ်က့သ့ၣ်န့ၣ် ကၠီဖိဃဲန့ၣ် တလဲၤယိယိဘၣ် ဝဲဒၣ်လဲၤကၠီဝဲဒၣ်ဒီးဃဲၤ တယါထီၣ်ဝဲလီၤ ကၠီဖိဃဲလဲၤဘူးကတုၤလီၤဒီး ပှၤကဆီထံဒုနီၤဒီး ထံၣ်ထီၣ်ဝဲကၠီဖိဃဲန့ၣ်နီၤ, ထံၣ်ထီၣ်ဝဲဒၣ်ကၠီဖိဃဲလီၤဒီး ပှၤတဲဝဲအံၤနီၤ ကစၢ်ဖိဃဲဧၢနီၤ ဝံသးစူၤ တဲဝဲမၤသံဒံးယၤတဂ့ၤနၤ, မ့ၢ်ကၠီဖိဃဲအီၤဒီး ပှၤတဘျီညါအဝဲတတဲက့ၣ်တဲကိၣ်တၢ်ဘၣ်, ကၠီဖိဃဲန့ၣ်တဲအီၤအၢဒီး မၤသံနၤဒုးတမၤသံဘၣ်နီၤ နာ်က့သ့ၣ်န့ၣ် ဘၣ်ဃးလၢနၤန့ၣ် တဲပျးလီၤနဂ့ၢ်နကျိၤထံနီၤ, ဒီး ယမ့ၢ်တမၤသံနၤဘၣ်န့ၣ် တဲဝဲ နကမၤစၢၤယၤလၢမနုၤအဃိလဲၣ်, နကဟ့ၣ်ယၤမတၤဒုတမံၤလဲၣ် ကၠီဖိဃဲတဲအီၤ. ဖဲဖဲန့ၣ်လီၤဒီး ကဆီထံဒုန့ၣ်တဲအီၤကဲနီၤ ကစၢ်ကၠီဖိဃဲဧၢနီၤ, တၢ်လၢယၤတဲဝဲဒၣ် ယကဲဝဲဒၣ်ထံကစၢ်ကီၢ်ကစၢ်ယဲလီၤ တဲဝဲ, ဘၣ်ဃးလၢထံတကပၤဒီး ယၤဒီးယနၢၤခဲလၢာ်ကၠီပျီလီၤနီၤ. အဃိန့ၣ်န့ၣ် ဘၣ်ဖုးလၢနၤတဂၤ နမ့ၢ်မၤသံဘၣ်ဖုးယၤဒီး ယဖိယလံၤလၢထံလာ်ဒူၣ်န့ၣ်ဒီး ပှၤမ့ၢ်လီၤဘၣ်တၢ်ကီတၢ်ခဲတဘျီဘျီဒီး တၢ်ကကီလီၤအဂီၢ် တဲဝဲဒ်သိးဒီးထံမ့ၢ်ဒိၣ်တဘျီဘျီန့ၣ် ပှၤလၢသုးဂီၢ်န့ၣ်ကီတၢ်မး တဲဝဲကကၢသံၣ်ကကၢဝၣ်န့ၣ် မ့မ့ၢ်လၢယၤဒီးယကဲလၢကဆီထံအဃိန့ၣ်ဒီး ဂံၢ်ဘါအိၣ်လၢပှဲၤ တၢ်စိတၢ်ကမီၤအိၣ်လၢပှဲၤ အဃိန့ၣ် သ့ၣ်ကုာ်ဝၣ်ကုာ်မ့ၢ်ဟဲ နီၤ တမံၤတမံၤန့ၣ် ယၤန့ၣ် ယဘၣ်ဟးကၢဖျိးန့ၢ်က့ၤ ယဖိယလံၤသ့ၣ်ကုာ်ဝၣ်ကျီ နီၤ အဃိန့ၣ် ယကဲဝဲဒၣ်ကဆီကၠီၤပၤတဒုလီၤ လၢထံလာ်န့ၣ် ဒီးအဂၤတမံၤအီၤန့ၣ်နီၤ ဘၣ်ဃးလၢတၢ်ဟ့ၣ်ဒုး ယဟ့ၣ်နၤဒုးအဂၤတအိၣ်ဘၣ်နီၤ ကဆီထံဒုန့ၣ်တဲအီၤ ပှၢ် ဝဲဒီးကၠီဖိဃဲတဲအီၤ နဟ့ၣ်ယၤတၢ်တနီတမံၤဒုးမ့ၢ်ကဲန့ၣ် နကမၤစၢၤယၤကဲလီၤ. တဲဝဲကဆီထံဒုတဲအီၤ ယၤဒုးယမၤစၢၤနၤတသ့ဘၣ်နီၤ နာ်က့သ့ၣ်တမံၤတမံၤဒီး ယမ့ၢ်ဘၣ်ဟ့ၣ်နၤတပှၢ်ကတၢၢ်န့ၣ်နီၤ ယကဟ့ၣ်နၤလၢယမဲာ်တကပၤတဲဝဲ. ပှၤကၠီဖိဃဲကနၣ် ကဆီထံဒုးမဲာ်တကပၤ မ့ၢ်တၢ်ဂ့ၤဧိၤမံၤယါတၢ်အံၤ မ့ၢ်လီၤကၠီဖိဃဲတဲအီၤ တဲဝဲ နဟ့ၣ်ယၤမ့ၢ်တန့ၢ်ဘၣ် တၢ်ဂၢၤဂၤမ့ၢ်တအိၣ်ဘၣ်အီၤဒုဒီး တဲတမံၤတမံၤဒီး နဟ့ၣ်ယၤယၤ နမဲာ်တကပၤ ယက့ၤပာ်လၢတၢ်သ့ၣ်နီၣ် ဒီး ဖဲလီၤကဆီထံဒုန့ၣ် ပှၤဘီၣ်လီၤဝဲဒၣ်အမဲာ်န့ၣ်လၢအထွဲတကပၤန့ၣ်ကျီနီၤ ဘီၣ်လီၤဝဲဝံၤဘျီဒီး အဟ့ၣ်လီၤဝဲဒၣ်ကၠီဖိဃဲန့ၣ် ဟ့ၣ်လီၤဝဲကၠီဖိဃဲဝံၤလီၤတဲဝဲအံၤ ကစၢ်ဖိဃဲဧၢနီၤ ယမဲာ်တဘ့ၣ်ဒုးက့ၤကွၢ်မ့ၢ်ဂ့ၤတဲဝဲ နကွၢ်မ့ၢ်ဂ့ၤဒုး ပှၤကကဲထီၣ်တၢ်ဘျုးတၢ်ဖှိၣ်လၢနဂီၢ်ဖးဒိၣ်ညါနီၤ ကဲဝဲဒၣ်တၢ်သူတၢ်ပိၤလီၤနီၤ ယမဲာ်အံၤန့ၣ် အဃိန့ၣ်က့ၤကွၢ်က့ၤပာ်အီၤမ့ၢ်ဂ့ၤတဲဝဲ ဒီးကဆီထံ ပှၤ မ့မ့ၢ်ယဲန့ၣ်ဒီးဂ့ၤလံတဲဝဲ နီၤ ယဃဲၣ်လီၤက့ၤနၤ ဖဲဖဲန့ၣ်လီၤဒီးဘၣ်ဃးလၢကၠီဖိဃဲန့ၣ် ဃဲၣ်လီၤက့ၤဝဲဒၣ်အပျံၤကွီၤ ဃဲၣ်လီၤက့ၤဝဲဒၣ်ဟ အဖံအခိၣ်သူတဘိန့ၣ်န့ၣ်နီၤ တဘျီန့ၣ်ဃဲၣ်လီၤဝဲန့ၣ်တပာ်တ့ၢ်ဝဲလၢၤဘၣ်နီၤ ဃဲၣ်လီၤဝဲန့ၣ် အဝဲ ဟံးန့ၢ်က့ၤဝဲဒၣ်ခဲလၢာ်ကၠီပျီဒီးအဖံခိၣ်သူတဘိန့ၣ် ဝဲဆွံန့ၢ်က့ၤဝဲလၢထၢၣ်ပူၤလီၤ. လီၤကဆီထံဒုန့ၣ် စံးဘျုးစံးဖှိၣ်အီၤဝံၤလီၤဒီး ကၠီဖိဃဲန့ၣ်က့ၤကဒါန့ၣ်နၤ ကၠီဖိဃဲက့ၤတုၤလီၤဒီး ပှၤဖံတဲအီၤဖဲလီၤဖံ နလဲၤကွၢ်ညၣ်ဘၣ် ဘၣ်တဲဖံ ဒီးလၢနပျံၤမးတဲဝဲ အတၢ်ဘၣ်ဒဲးတဲဝဲဖံ ဒီးဘၣ်မနုၤလီၤ အဘၣ်မၢကဆီထံဒုတဲဝဲ ဒီးအဖံတဲအီၤနမၤသံအီၤ တဲဝဲဖံမၤသံဘၣ်နီၤ ကဆီထံဒုန့ၣ်ကဲဝဲဒၣ်ကဆီကၠီၤပၤလီၤ. မ့ၢ်ကဲန့ၣ် ဖံလံၤ တၢ်န့ၣ် ကမၤဘျုးမၤဖှိၣ်နၤကဲလဲၣ် ဟ့ၣ်နၤတၢ်မံၤယၤ အဟ့ၣ်ယၤဒုးဟ့ၣ်ယၤတမံၤ ဒီးအဝဲဟ့ၣ်ယၤလၢအမဲာ်မုၢ် တဲဝဲဖံဧၢ မၢယၤက့ၤပာ်မဲာ်မိၢ်နီၢ် အမဲာ်တကပၤအံၤ တဲဝဲပာ်မဲာ်မိၢ်နီၢ်ဒီးကကဲထီၣ်တၢ်ဘျုးတၢ်ဖှိၣ်လၢယဂီၢ်ယ့ၤ တဲဝဲ အမဲာ်အံၤကဲဝဲဒၣ်အသူအပူၤလီၤ ဝဲတဲယၤ ဖံကွၢ်လီၤထံဃီဒံး ဒီးကဆီမဲတဘိဒုး ဖးထီဒီးကဆီထံဒုး ပှၤမဲာ်ဂ့ၤမးနီၤ ဝါဖၠီကလါ လီၤမ့ၢ်ဘၣ်တဲလၢဖုန့ၣ် ကၠီဖိၣ်ဃဲန့ၣ် က့ၤပာ်ဝဲဒၣ်ကဆီမဲတဘိအံၤနီၤ လၢအခိၣ်တခၢၣ်ဖီလာ်န့ၣ် ပာ်လၢအခိၣ်တခၢၣ်ဖီလာ်ဒီး ကၠီဖိၣ်ဃဲဒုးတၢ်ဒ်သိးပှၤတဲအီၤဒုး အဝဲဒၣ်န့ၣ် ကဘၣ်ပာ်ဃာ်ဝဲဒၣ်ဂ့ၤဂ့ၤလီၤမ့ၢ်ဧါ, က့ၤပာ်ဝဲဒၣ်လၢခိၣ်ဖီလာ် ခိၣ်တခၢၣ်ဖီလာ် ဒ်သိးဒီးကမံတခၢၣ်ဝဲမး, ဖဲဖဲလီၤဒီး ဘၣ်ဃးလၢကၠီဖိၣ်ဃဲန့ၣ် က့ၤပာ်ဝဲဝံၤလီၤ ကၠီဖိၣ်ဃဲန့ၣ် ဟဲက့ၤဖီအီၣ်တ့ၤအီၣ်က့ၤဝဲ တၢ်မ့ၢ်ဖိထံဖိဝံၤလီၤ အီၣ်က့ၤဝဲဒၣ်ဒီးအဖံန့ၣ် အီၣ်ဝဲဝံၤလီၤဒီး မ့ၢ်ဘၣ်ဃးလၢဝဲဒၣ်ကၠီဖိၣ်ဃဲအဖံန့ၣ် က့ၤဝဲနၤ, က့ၤဘျီဒီးမ့ၢ်လၢကၠီဖိၣ်ဃဲန့ၣ်နီၤ မ့ၢ်ဘၣ်တဲန့ၣ် အိၣ်က့ၤဝဲတဂၤ ဘျီဒီးယါထီၣ်တဘျုးတၢ်ယါ ဖၢထီၣ်မီထူ ကွၢ်စူၣ်လီၤတၢ်လၢ အစ့ပျီပူၤဃဲ အခၢးပျီပူၤဃဲဃဲနီၤ, ကဲ တမုၢ်တကိးသ့ၣ်နီၤ ဘၣ်ဃးလၢဝဲဒၣ် ကဆီထံဖိမုၣ်ဒီးကၠီဖိၣ်ဃဲအဂ့ၢ်အကျိၤဒုးကပာ်ပတုာ်ဖဲဖဲတစဲးဖိနီၤ ဝံသးစူၤလီၤ. နီၢ်ကီၢ်ယပာ်လီၤသးလၢယကတဲန့ၢ်သုကတၢၢ်တၢၢ်ယဲ နာ်က့သ့ၣ်ဒီး လၢယအိၣ်အီၤဒုးခဲဒီးမုၢ်ဟါယီၤလံမး, နၣ်ရံၣ် 10 ဘျဲၣ်လံ, အဃိန့ၣ်ဒီး အဲၣ်ဒိးမံအီၤယဲနီၤ ယကကတဲာ်ကတီၤန့ၢ်က့ၤသု လၢအဝဲဒၣ်ခဲမုၢ်ဆ့ၣ်ဟါယါနီၤ ဘၣ်ဃးလၢကဆီထံဖိမုၣ် ဒီးကၠီဖိၣ်ဃဲနီၤ, ဒီးကဆီထံဖိမုၣ်အဂ့ၢ်အကျိၤဒီးတၢ် တပၢလီၤတဝါဒံးဘၣ်, တပၢလၢခဲကိာ်တကူာ်နီၤ, ခဲကိာ်တကူာ်ဒီးအဝဲန့ၣ် ကမၤသးယဲလဲၣ်နီၤ, ကတိၢ်နီၣ်ဒီးကၠီဖိၣ်ဃဲန့ၣ်, ဒီးကဘၣ်တိၢ်နီၣ်ဒီးကၠီလိၣ်ကၠီပၤန့ၣ် အပတဲတဘၣ်ဘၣ်, ကဲ တမံၤတမံၤအိၣ်ဒီး ယတဲဒၣ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဟီဒုး ဝံသးစူၤနၢ်ပၢၢ်ဘၣ်အက့နီၤ, ကဲ တမံၤတမံၤအိၣ်ဒီး ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဟါမးလီၤ. မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.